ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤ ကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် မုၢ်လ့ၤဧိၤ ဝဲဒၣ်လါသလ့ၤ လီၤဝဲဒၣ် 3 သီ 2764 နံၣ်န့ၣ်လီၤ. မ့မ့ၢ်လၢပပှၤခရံာ်နံၣ်ဟီဒီး ကမ့ၢ်တနံၤညါကမ့ၢ်ဝဲဒၣ် Thursday ဝဲဒၣ် Thursday ဒီး လါ January 16 သီ 2025 န့ၣ်လီၤ. အဃိဒီးတၢ်ဂ့ၢ်တနံၤညါလၢပအဲၣ်ဒိးတဲသကိးတၢ်ဒီး MTT လၢသရၣ်ပှဲၤမူ သရၣ်မၤတၢ်တၢ်မ့ၢ်ဂ့ၤ, ပဝဲခံဂၤဒီး ယဲဒၣ်ယမၤလိန့ၢ်တၢ်လၢအအိၣ်အါမး လၢထံသဘျ့ကီၢ်သဘျ့န့ၣ်, အဃိန့ၣ်ဒီး တၢ်ယပာ်ပနီၣ်စ့ၢ်ကီးလၢပှၤအကျါတဂၤလၢမ့ၢ်လိၣ်ဘၣ်ထံသဘျ့ကီၢ်သဘျ့ဒီး အါတက့ၢ်ယကိးအီၤန့ၣ်လီၤ. အဃိန့ၣ်န့ၣ် တၢ်ဂ့ၢ်ဟီန့ၣ် ဟဲကဲထီၣ်သးဒီးဟူထီၣ်သါလီၤဝဲဒၣ်လၢ social media အပူၤန့ၣ် အိၣ်တဘျုးခါ, ဒီးလၢအကျါဟီန့ၣ်ဒီး ပာ်ဝဲဒၣ်တၢ်ဂ့ၢ်လၢ KNU ပှၤထံဂုၤကီၢ်ဂၤ ကျိတိၣ်ခိၣ်ကျၢၢ်, လၢကိးလၢသရၣ်တီနံန့ၣ်ဒီး တၢ်ကတိၤတခါလၢအဝဲတဲလီၤဝဲန့ၣ်ဒီး ပှၤတက့ၤ respond လီၤတံၢ်လီၤဆဲး နီတဂၤဒံးဘၣ်. ဝံၤဒီးဘျီန့ၣ်န့ၣ် အခီပညီဒီး တၢ်လၢအတဲဝဲန့ၣ်မ့ၢ်နနၢ်ဟူဘၣ် နတနၢ်ဟူဘၣ်ဒီးတသ့ၣ်ညါဒံးဘၣ်. နာ်က့ဒီး ပကဒုးကနၣ်စးကွၢ်နၤခဲကနံၣ် နမ့ၢ်တနၢ်ဟူဘၣ်နီတဘျီဒီး နာ်က့ဒီးတချုးလၢပလဲၤဒံးလၢတၢ်ဂ့ၢ်တၢ်ကျိၤတၢ်တဲသကိးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်ဝဲဒၣ်ကီၢ်သူလ့ၤ ဖိမုၣ်ဖိခွါခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. နဟီဒီးယထံၣ်ထီဘိန့ၣ်ဒီး နတမ့ၢ်ပှၤတဂၤလၢအတူၢ်လိာ်ဝဲဒၣ် federal တၢ်ဖံးတၢ်မၤဘၣ်. ဒီး ပကွၢ်က့ၤလၢနတၢ်စံးတၢ်ကတိၤမ့ၢ်ဂ့ၤ န promote နမၤဂ့ၤထီၣ်ဝဲဒၣ်ထံသဘျ့ကီၢ်သဘျ့အတၢ်ဖံးတၢ်မၤန့ၣ်ဒီး ထံဖိကီၢ်ဖိကမျၢၢ်ခိၣ်နၢ်မိၢ်ပၢ်အါဂၤ ဆီၣ်ထွဲနၤအိၣ်ဝဲဒၣ်အါဂီၢ်ဂီၢ်န့ၣ်လီၤ. အဃိဒီးပှၤအါဂၤ သံကွၢ်နဂ့ၢ်နကျိၤန့ၣ် ဒီး federal အခိၣ်အနၢ် ယဆိကမိၣ်သး KNU အ federal အခိၣ်အနၢ်ဒီးသ့ၣ်ညါနၤလၢာ်လီၤ. ဘၣ်မနုၤလဲၣ် မ့ၢ်ကဲဒၣ်ပှၤတဂၤ နၤန့ၣ်ဒီး နကဲပှၤတဂၤလၢအမၤဘၣ်ဒိဆါဝဲဒၣ် KNU အခိၣ်အနၢ်တၢ်လဲၤကျဲလၢ federal န့ၣ် ပတဲသ့လီၤ. အဃိန့ၣ်န့ၣ် တၢ်တခါအံၤဟီန့ၣ်န့ၣ် ဒီးဒ်သိးနဂဲၤဆၢထၢၣ်လံထံသဘျ့ကီၢ်သဘျ့ဒီး ဟီၣ်ခိၣ်ချၢကညီဖိခဲလၢာ် သ့ၣ်ညါတ့ၢ်ဒီး နၢ်ဟူတ့ၢ်လံဝဲဒီး ထံၣ်တ့ၢ်လံဝဲနၤအံၤ နမ့ၢ်ပှၤတဂၤလၢထီဒါဝဲဒၣ် တၢ်လဲၤထီဒါဒ်တမ့ၢ်ဘၣ်, တထံၣ်ဃုာ်ဘၣ်ဟီမ့ၢ်ဒီး တၢ်နာ်တအိၣ်ဘၣ်ဟီ တၢ်မုၢ်လၢ်တအိၣ်ဘၣ်လၢ federal န့ၣ် အဖျါဒ်န့ၣ် လၢနတၢ်စံးတၢ်ကတိၤဖီခိၣ်. အဃိန့ၣ်ဒီးတဘျီအခါန့ၣ်ဒီး ပထံၣ်အီၤလၢတၢ်ကစီၣ်န့ၣ်ဒီး ဝဲသရၣ်တီနံဒၣ်ဝဲ ကတိၤလီၤဘၣ်ဃးတဲဝဲဒၣ်လၢပှၤသးစၢ် အါဂၤက့ၤလီၤ ပှၤလၢအဲၣ်ဒိးလီခီထံသဘျ့ကီၢ်သဘျ့တဖၣ်ထံၣ်လိာ်သးဒီး နာ်က့ဒီးဖဲလၢအဝဲသ့ၣ် အသံကွၢ်ဝဲအဆၢကတီၢ်န့ၣ်ဒီး ပှၤသးစၢ်တၢ်သ့ၣ်တဖၣ်န့ၣ် အတၢ်ဟ့ၣ်တၢ်စံးဆၢတဘၣ်တပူၤဘၣ်, ပှၤသ့ၣ်တဖၣ်န့ၣ်န့ၣ် အဃိန့ၣ်ဒီး လၢတၢ်ဂ့ၢ်တခါအံၤဟီန့ၣ်မ့ၢ် နနၢ်ဟူဘၣ်လၢ နမ့ၢ်တနၢ်ဟူဘၣ်ဟီဒီး ဘၣ်သ့ၣ်သ့ၣ်နကနၢ်ဟူဘၣ်ပူၤကျ့ပူၤဘျါလံ. အဃိလၢတၢ်ဂ့ၢ်တခါအံၤဟီဒီး ဝံသးစူၤ နကတဲဒ်လဲၣ် နကဟ့ၣ်ဒုးနၢ်ပၢၢ်က့ၤပှၤလၢအဲၣ်ဒိး ကနၣ်ထွဲတၢ်ဘၣ်ဃးလၢထံသဘျ့ကီၢ်သဘျ့အတၢ်ဂ့ၢ်ဒီး တၢ်စံးဆၢက့ၤတခါညါန့ၣ် နအဲၣ်ဒိးတဲဒ်လဲၣ်. မ့ၢ်လၢနတၢ်တဲဖီခိၣ်န့ၣ်ဒုး ယအဲၣ်ဒိးတဲက့ၤတခါလၢ ဘၣ်ဃးလၢ federal ဒုးယတထီဒါဘၣ်. ခီမီန့ၣ် ဘၣ်ဆၣ်သနာ်က့ဒီး ယသးလၢကီၢ်ပယီၤအီၤဒုး နကကဲထီၣ် federal ဝဲဒုး ယထံၣ်လၢ တၢ်မုၢ်လၢ်န့ၣ် အိၣ်ဝဲဒၣ် 1% လီၤ. မ့မ့ၢ် 1% န့ၣ် တၢ်မုၢ်လၢ်အိၣ်ဝဲဒၣ် 1% လီၤ. အိၣ်ဒၣ် 100% လီၤ. ဂ့ၤဘျီဒုဒီး ဟီၣ်ခိၣ်ချၢအံၤန့ၣ် ထံကီၢ်အိၣ်ဘ့ၣ် 195 ဘ့ၣ် မ့ၢ်တဲဒၣ်ကတိၤလၢလၢ်န့ၣ် ပှၤလၢအဒုးတၢ်ဒုးအိၣ်ဒီဒူၣ်နၤ ပှၤဒုးတၢ်လၢ federal အိၣ်နီတဒူၣ်ဘၣ်. အဃိန့ၣ်ဒီး ကဲထီၣ်တၢ်လီၤဆိကမိၣ်ဒ်လၢယဂီၢ်တခါမး ဟီၣ်ခိၣ်ချၢန့ၣ် မ့ၢ်တဲဒၣ်ကတိၤလၢလၢ်န့ၣ် ပှၤဒုးတၢ်လၢ federal လၢဟီၣ်ခိၣ်ချၢတအိၣ်နီတဘ့ၣ်ဘၣ်. အဃိန့ၣ်ဒီး လၢနကဆီတလဲဝဲဒၣ်ကီၢ်ပယီၤဆူ federal ယဆိကမိၣ်န့ၣ် အဝဲဒၣ်လၢဂၤယတၢ်ထံၣ်န့ၣ် အကဲထီၣ်သးတညီယဲၢ်ဘၣ် တကညီဘၣ်. ဒီးပမ့ၢ် ဒီးအဂၤတမံၤအီၤဒ်န့ၣ် တၢ်လၢ federal အီၤဒ်န့ၣ် အမဲရကၤမၤကွၢ်ဝဲဒၣ် ကၢ်သိး Afghanistan န့ၣ် အမဲရကၤအဲၣ်ဒိးဆီတလဲဝဲဒၣ်လၢ unity federal န့ၣ် အမဲရကၤမၤတန့ၢ်ဘၣ် အမဲရကၤဘၣ်ဟဲက့ၤစံၣ်လီၤ. အမဲရကၤသံတစှၤဘၣ်. Iraq ကီၢ်န့ၣ် အဲၣ်ဒိးမၤဝဲန့ၣ် မၤတန့ၢ်ဘၣ် federal န့ၣ်. အခီမီန့ၣ် နကဆီတလဲထံကီၢ်တဘ့ၣ်လၢ အိၣ်လၢ unity လၢဆူ federal န့ၣ် အကဲအသးန့ၣ် ပတဲမး ထံၣ်လၢအကဲအသးနီတဘျီဒံးဘၣ်. ဒီးမ့မ့ၢ်လၢ ပှၤလၢအပၢတၢ်လၢ dictatorship ဘၣ်ဒီး အလီၤပှီၢ်အိၣ်မး ယသးလၢတနီၤပၢတၢ်လၢစီၤပၤ dictatorship အိၣ်လၢနီၢ်တဂၤ ဟံၣ်ဖိဃီဖိ dictatorship အိၣ်လၢသုး သုး dictatorship ဒီးအိၣ်ဒီးအလီၤပှီၢ်အိၣ်မး ခီမီန့ၣ် ပှၤဒုးဖှိၣ်အီၤမ့ၢ်ဂ့ၤလၢပှၤဂဲၤလိာ် ပှၤဒုးဖှိၣ်အီၤထံဂၤကီၢ်ဂၤလဲၤခးအီၤ ဒ်သိးလၢ ပတဲဒ်သိးလၢ စးဒးဝစံကၠိန့ၣ် တၢ်ပၢ်န့ၣ်အိၣ်မး အဝဲန့ၣ်တၢ်ပၢ်ဒီးအလီၤပှီၢ်အိၣ်မး တၢ်လၢ dictatorship ဒီးပှၤမၤဝဲလီၤပှီၢ်အိၣ်ဒီး အလီၤပှီၢ်ဝဲဟဲက့ၤပၢၢ်ထီၣ်ကဒါက့ၤဒီးအိၣ်က့ၤလီၤမး တၢ်ဒ်န့ၣ် နီၢ်ဒ်န့ၣ် နတဲလၢ KNU ပှၤကတိၤတၢ်ပၢ လၢသရၣ်တီနံတဲဝဲဘၣ်ဃးလၢ ပှၤသူၣ်ဘီၣ်သးစၢ်က့ၤထံၣ်လိာ်သးဒီး အဝဲတဲဝဲဒၣ်လၢ ဟ့ၣ်တၢ်စံးဆၢတဘၣ်ဘၣ်သ့ၣ်တဖၣ်န့ၣ်ဒီး တမံၤတမံၤဒီး ယဲဒ်ယတက့ၤထံၣ်လိာ်သးဒီးနီတဘျီဘၣ်. အဝဲဒၣ် ပကဒုးကနၣ် မ့ၢ် အဝဲတၢ်လၢအတဲဝဲသ့ၣ်တဖၣ်ဒီး ပကတဲလၢပကတဲကြီဒီး မ့ၢ် နကတဲအီၤဒီးလၢပတန့ၣ်ဒီး နကနၣ်ဘၣ်လံ ပကဒုးကနၣ် မ့ၢ်ဝံၤမး နကတဲက့ၤစၢ်ကွၢ်လၢ ပဘၣ်ကနၣ်မး ယဆိကမိၣ်န့ၣ် ကနၣ်ဒီးကနၣ်ဘၣ်ဝံၤလံနၤ ပကကနၣ်လီၤတံၢ်သကိးမးနီၤ ပကနၣ်လီၤတံၢ်သကိးတုၤလၢကတၢၢ်ဒီးတဲဝဲဒ်လဲၣ်အီၤဒီး ပကတဲပၠးက့ၤမးနီၤ. အဝဲန့ၣ်မ့ၢ်ဝဲဒၣ် 1949 လါ June 14 သီဖဲန့ၣ်အခါန့ၣ် ပဒုးအိၣ်ပရၤလီၤဝဲဒၣ်လၢကီၢ်သူလ့ၤပဒိၣ်အဆိကတၢၢ်တဘျီဝဲန့ၣ်, ဒီးဖဲန့ၣ်အဆိကတၢၢ်ကီၢ်သူလ့ၤပဒိၣ်ဝဲန့ၣ် မ့ၢ်တၢ်ဆၢကတီၢ်တကတီၢ်လၢပပၢၤဃာ်ဝ့ၢ်အဖျၢၣ် 60 ဖျၢၣ်ညါဖဲန့ၣ်, နာ်က့ဒီးထံကီၢ်တဘ့ၣ်ဘၣ်တပာ်ပနီၣ်ဘၣ် အဝဲန့ၣ်တၢ်လၢပကြၢးသ့ၣ်ညါအဃိသတး, ဒီးဆၢကတီၢ်အဝဲန့ၣ် တမ့ၢ်ဒ်သိးခဲအံၤဘၣ်, ပဂုာ်ကျဲးစၢးဝဲဒၣ်ဒ်သိးလၢပထံကီၢ်ကန့ၢ်ဝဲဒၣ်လၢ sovereign independent လၢမ့ၢ်ဝဲဒၣ်ထံသဘျ့ကီၢ်သဘျ့လၢအတပာ်ဃုာ်ဒီးပှၤဂုၤပှၤဂၤသ့ၣ်တဖၣ် ထဲကညီကီၢ်တဘ့ၣ် ကီၢ်သူလ့ၤတဘ့ၣ်ရှဲရှဲလီၤ. ကဘၣ်သဘျ့ထီၣ်ဝဲဒၣ်လၢပှဲၤ နာ်က့ဒီး တၢ်တသ့ၣ်ညါပာ်ပနီၣ်ဘၣ်နီတမံၤဘၣ်. နာ်က့ဒီးပတၢ်ဖံးတၢ်မၤအီၤ ပစဲးမၤတၢ်ရူးဘျီမးနီၤ, ဒီးလၢခံအပူၤကွံာ်ဒီး ပမၤတဆီဘၣ်တဆီန့ၣ် တၢ်လၢအနံၣ်လဲၤသးလၢတဘျုးနံၣ်ဒီး ပမ့ၢ်သ့ၣ်နီၣ်ဖဲ 1992 ဖဲ Congress အဘျီ 10 ဘျီဖဲန့ၣ် တၢ်ဒုးအိၣ်ထီၣ်ကဒါက့ၤပဒိၣ်သီတဘျီန့ၣ် ဒီးတၢ်ပာ်လီၤက့ၤသီဒီးပဒိၣ်အက့ၢ်အဂီၤသ့ၣ်တဖၣ် အဝဲသုမ့ၢ်သ့ၣ်နီၣ်ထီၣ်က့ၤ 1991 92 ဖဲန့ၣ် ဒီးမၤကွၢ်တထၢလီၤ လွံၢ်နံၣ်တီၢ်ပူၤတၢ်တကဲလီၤဘၣ်ဒီး တၢ်ပာ်ပတုာ်က့ၤအီၤ, တၢ်ပာ်ပတုာ်က့ၤအီၤဒီး တၢ်မၤကဒါက့ၤဒီးတၢ်ကရၢကရိက့ၢ်အဂီၤဒီး ပမၤဝဲဒၣ်တဆီဆီတုၤလၢဝဲပစိၤဆၢကတီၢ်ခဲအံၤဒီးပမၤဒ်န့ၣ်, နာ်က့ဒီး တၢ်ဖံးတၢ်မၤလၢအလီၤဆီဒၣ်တၢ်ပအိၣ်ဒီးပက့ၢ်ပဂီၤလၢလၢပှဲၤပှဲၤဒ်သိးပနၢ်ဟူမ့ၢ်ကၢၢ်န့ၣ် ပအိၣ်ဒီးပဟီၣ်ကဝီၤ ပအိၣ်ဒီးပကမျၢၢ် ပအိၣ်ဒီးပသုးမုၢ်သံၣ်ဘိ ပအိၣ်ဒီးပတၢ်ပၢတၢ်ပြးအက့ၢ်အဂီၤသ့ၣ်တဖၣ် ဒ်သိးလၢဝဲၤကျိၤသ့ၣ်တဖၣ်ခဲလၢာ်ခဲဆ့ နာ်က့တမ့ၢ်တၢ်လၢတၢ်ပှဲၤဘၣ်. နာ်က့ဒီးပတကိးလီၤသးလၢပဒိၣ်ဘၣ်. ပတထုးထီၣ်ရၤလီၤသးဒ်သိးပဒိၣ်တဖုဘၣ်. နာ်က့တၢ်လၢပဘၣ်ပာ်သူၣ်ပာ်သးတခါန့ၣ် စးထီၣ်1956န့ၣ် ပဝဲဒၣ်ပ policy လၢ အခီၣ်ထံးအဆိကတၢၢ်လၢပကသူၣ်ထီၣ်ဝဲကီၢ်သူလ့ၤလၢ ကကဲထီၣ်ထံသဘျ့ကီၢ်သဘျ့လၢအတပာ်ဃုာ်ပာ်ဂီၢ်ဒီးပှၤ တအိၣ်လၢကီၢ်စၢဖှိၣ်အပူၤဘၣ်န့ၣ်န့ၣ်ဒီး ပတၢ်ဝဲန့ၣ်ပစူးကွံာ်အီၤ ပစူးကွံာ်အီၤဒီးပဒုးအိၣ်ထီၣ်က့ၤဝဲ1956လၢ ပကသူၣ်ထီၣ်က့ၤထံကီၢ်တဘ့ၣ်လၢအမ့ၢ်ဝဲဒၣ် federal ကီၢ်စၢဖှိၣ်အမ့ၢ်တီတဘ့ၣ် ဒီးပကကဲဃုာ် ကီၢ်စၢဖှိၣ်အကရၢဖိတဖု ဒ်အမ့ၢ်ဝဲဒၣ်ကီၢ်စဲၣ် လၢအအိၣ်ဒီးတၢ်စံၣ်ညီၣ်ပၢလီၤသးအလၢပှဲၤဝဲန့ၣ် ပပာ်လီၤဖဲ1956 ဒီးဆၢကတီၢ်ခဲအံၤအိၣ်လၢအနံၣ် 60 ဖျၢၣ်လံ လၢတၢ်အံၤဖီခိၣ်ဒီးခဲအံၤ တၢ်လၢပတဲလၢပကဒုးအိၣ်ထီၣ်ကီၢ်သူလ့ၤပဒိၣ်ခဲအံၤ တမ့ၢ်လၢပကထုးထီၣ်ရၤလီၤလၢ ထံသဘျ့ကီၢ်သဘျ့လၢ ပဒီပုၢ်ဒီဝဲၢ်လၢ တၢ်သူၣ်ဆူၣ်သးဂဲၤဒ်သိးလၢ independence တဒူၣ်ဒံးဘၣ်. ပဒီပုၢ်ဒီဝဲၢ်တဒူၣ်န့ၣ်က့ ဟဲက့ၤထံၣ်ပှၤအိၣ်တဘျုးဘျီညါ အိၣ်ခံဘျီသၢဘျီလံ. ဟဲက့ၤထံၣ်ပှၤဖီခိၣ်ဒီးပရှဲပၠးအီၤ, ဒီးသုသးလီဝဲဒၣ်လၢထံသဘျ့ကီၢ်သဘျ့ဖီန့ၣ် သုကမၤဒ်လဲၣ်. ကျဲအိၣ်ဧါ, မတၤကပာ်ပနီၣ်ပှၤလဲၣ်. တၢ်သ့ၣ်တဖၣ်န့ၣ် အဝဲစံးဆၢတဘၣ်နီတဂၤဘၣ်. မ့ၢ်တဘၣ်အဖီခိၣ်ဒီး အဝဲတၢ်လၢအိၣ်ဒီးပှၤသ့ၣ်ဒီး ပကမၤအီၤလၢအခီၣ်ထံးပတီၢ်, တမ့ၢ်ထဲပဝဲတဖုဘၣ်. ခဲအံၤလီၤဆီဒၣ်တၢ် တၢ်လၢပမၤသကိးခဲအံၤ ပကသူၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်ဖဲ တမ့ၢ်ထဲပဝဲကီၢ်သူလ့ၤပဒိၣ်ဘၣ်. တရံးနာ်က့ခဲ အဝဲကိးလီၤသးလၢ IEC, Interim Executive Council အဝဲန့ၣ်မ့ၢ်ဝဲဒၣ်ကရ့ၣ်နံၣ်ပဒိၣ် ပဆီတၢ်ဂ့ၢ်ဒီး ပပျဲကနၣ်နၤထံၣ်လီၤတၢ်ဒုးအိၣ်ဖးထီ, အဃိလၢနကနၣ်တၢ်ဂ့ၢ်တခါဒီး နမၤလိန့ၢ်တၢ်မနုၤဒီးနအဲၣ်ဒိး, ပအဲၣ်ဒိးလၢခီဖျိဒီး ဒ်သိးန့ၣ်နကဲပှၤတဂၤလၢအ promote ထီၣ်လံဝဲဒၣ် independent path အကျဲအဃိလံန့ၣ်န့ၣ်, လၢနနၢ်ဟူဝဲဒၣ်ခိၣ်နၢ်တၢ်ကတိၤဒ် တၢ်လၢဟဲနုာ်လီၤလၢနပူၤ, ဒီးတၢ်လၢနအဲၣ်ဒိးတဲဘၣ်က့ၤ ပှၤဒိကနၣ်တၢ်ဖိန့ၣ် အိၣ်ဒ်လဲၣ်. ကနၣ်လၢတၢ်တဲဖီခိၣ်န့ၣ်ဒုး ပမ့ၢ်ကွၢ်ဒ်သိးလၢစီၤဘါကၠံဒုးအိၣ်ထီၣ်ဝဲအခါန့ၣ် တၢ်န့ၣ်ကိးဝဲလၢ KGB, တၢ်လၢ KGB န့ၣ် မ့ၢ်တဲလၢထီန့ၣ် ကီၢ်သူလ့ၤ government body, တၢ်လၢတၢ်ကတိၤကီၢ်သူလ့ၤ government body န့ၣ် ကီၢ်သူလ့ၤအပဒိၣ်အမိၢ်ပှၢ်, ခီမီန့ၣ် အမိၢ်လံၤမိၢ်ပှၢ်ဒ်လီၤ. ခီမီ ကကဲထီၣ်လၢပဒိၣ်လီၤတံၢ်လီၤဆဲးန့ၣ် တကဲထီၣ်တဝါဒံးဘၣ် တၢ်ဝဲန့ၣ် တၢ်ကတိၤ body နမ့မ့ၢ်လၢပှၤကညီကျိာ်ဒီး အမိၢ်ပှၢ်ဒ်ဖျါလၢ အကဲထီၣ်အမိၢ်လံၤမိၢ်ပှၢ်ဒံး ဘၣ်ဆၣ်သနာ်က့ တၢ်လၢ government body န့ၣ် အကဲဝဲဖဲ အမိၢ်ပှၢ်ဒံးလီၤ. ခီမီ ကကဲထီၣ်လၢ government ပဒိၣ်လံလီၤန့ၣ် တကဲတဝါဒံးဘၣ်. အဃိန့ၣ် အဝဲန့ၣ် တၢ်လၢစီၤဝဲကၠံမၤပတြီၤထီၣ်ဝဲဒၣ်ဝဲန့ၣ် မၤထီၣ်ဝဲမၤတခါ, ဒီး ပကနၣ်ဝဲန့ၣ်တခါဒီး အဝဲတဲဝဲဒၣ်လၢပှၤတတူၢ်လိာ်ပှၤနီတဂၤဘၣ်. တၢ်လၢပဒိၣ်န့ၣ် တၢ်လၢပှၤကတူၢ်လိာ်နၤအဂီၢ်န့ၣ် နကဘၣ်နၢ်ပၢၢ်လၢ တၢ်လၢတၢ်တူၢ်လိာ်န့ၣ် အိၣ်ခံခါ အဒိခဲခဲန့ၣ် NUG န့ၣ် အဝဲဘူၣ်ဘၣ်ရၤလီၤဝဲလၢကဲပဒိၣ်ယဲနာ်က့ လၢကီၢ်ပယီၤပဒိၣ် နာ်က့န့ၣ် ပှၤတတူၢ်လိာ်က့ဘၣ် မ့ၢ်ဧါ. အဝဲန့ၣ် စီၤဝါကၠံန့ၣ် ဘူၣ်ဘၣ်ရၤလီၤဝဲခဲခဲန့ၣ် ဖဲန့ၣ်ခါန့ၣ် အဘူၣ်ဘၣ်ရၤလီၤပဒိၣ်တခါန့ၣ် ပှၤကတူၢ်လိာ်အဂီၢ်န့ၣ် တမ့ၢ်တၢ်ညီဒံးဘၣ်. နီၢ်ကီၢ်န့ၣ် နမ့ၢ်အဲၣ်ဒိးလၢပှၤတူၢ်လိာ်နၤန့ၣ် နကဘၣ်လဲၤဆူညါတပတီၢ် နကဘၣ်ဘူၣ်ဘၣ်ရၤလီၤထံသဘျ့ကီၢ်သဘျ့ဝံၤလီၢ်ခံမးန့ၣ် ထံဂၤကီၢ်ဂၤန့ၣ် အဝဲမၤသကိးနၤသ့ ပှၤကိးဒၣ်လၢန open diplomat system ဝဲဒၣ် နအိးထီၣ်ဝဲပဲတြီလၢထံဂၤကီၢ်ဂၤကမၤစၢၤနၤ အဝဲန့ၣ်လၢန ဘူၣ်ဘၣ်ရၤတၢ်သဘျ့ဝံၤလီၢ်ခံမးလီၤ ပှၤကစးထီၣ်တူၢ်လိာ်နၤ. ဒီးပမ့ၢ်ကွၢ်က့ၤလၢပှၤဘူၣ်ဘၣ်ရၤတၢ်သဘျ့သ့ၣ်တဖၣ်အီၤဒ်န့ၣ် တမ့ၢ်လၢပှၤဘူၣ်ဘၣ်ရၤတၢ်သဘျ့ဝံၤခဲအံၤဒီးန့ၢ်ခဲအံၤတမ့ၢ်ဘၣ်. အဒိယသိးကီၢ်အမဲရကၤန့ၣ် အဘူၣ်ဘၣ်ရၤတၢ်သဘျ့န့ၣ် လၢ 1776 န့ၣ် အမၤန့ၢ်က့ၤတၢ်သဘျ့လၢ 1780 ဘျဲၣ်ညါမး ဒ်တၢ်နံၣ် 20 ဃၣ်ဃၣ်ညါ အမဲရကၤတၢ်န့ၣ်လၢ အကန့ၢ်ဝဲထံသဘျ့ကီၢ်သဘျ့လီၤတံၢ်လီၤဆဲးန့ၣ် နာ်က့ဒီး ခဲခဲအံၤဒီးပှၤမၤလၤကပီၤက့ၤ တၢ်သဘျ့မုၢ်နံၤန့ၣ် မၤလၤကပီၤဝဲလၢ 1776 လၢလါယူၤလံ 4 သီလီၤ. ဘၣ်ဆၣ်သနာ်က့န့ၣ် နီၢ်ကီၢ်န့ၣ် အန့ၢ်က့ၤတၢ်သဘျ့လီၤတံၢ်လီၤဆဲးလၢတၢ်ပာ်ပနီၣ်တတိၢ်န့ၣ် တံာ်တာ်နံၣ်လၢ 20 ဃၣ်ဃၣ်ညါအဃိန့ၣ် နမ့ၢ်ကဘူၣ်ဘၣ်ရၤတၢ်သဘျ့နာ်က့န့ၣ် ပှၤတတူၢ်လိာ်နၤတဘျီဃီဘၣ် နကဘၣ်ဂဲၤလိာ်က့ၤ. အဒိသိးနီၣ်ဝ့န့ၣ် အနံၣ် 100 ဘျဲၣ်မး ပှၤတူၢ်လိာ်က့ၤတၢ်ပာ်ပနီၣ်က့ၤမးနီၤ. အဝဲန့ၣ်တၢ်သ့ၣ်တဖၣ်န့ၣ် အိၣ်မး အဃိန့ၣ် နဘူၣ်ဘၣ်ရၤလီၤခဲအံၤဒီး နကမၤန့ၢ်က့ၤအကဲအသးတသ့ဘၣ်ဒၣ်ဝဲန့ၣ် တံာ်တာ်န့ၣ် ကဘၣ်ဂဲၤလိာ်အီၤ ခီမီတုၤလၢနဘူၣ်ဘၣ်ရၤတၢ်သဘျ့ ဝံၤလံဘျီန့ၣ် အဒိမ့မ့ၢ်တၢ်ပၢၢ်ဆၢန့ၣ် တၢ်ပၢၢ်ဆၢန့ၣ်ကတၢၢ်လံ နဂဲၤလိာ်က့ၤလၢတၢ်ကပာ်ပနီၣ်နၤမးန့ၣ်တခါ ဒီးအဝဲတဲစ့ၢ်ကီးဝဲဒၣ်တခါလၢ အဝဲဒၣ်လၢ ပှၤအိၣ်လၢသူၣ်ဘၣ်သးစၢ်လၢက့ၤထံၣ်လိာ်သးဒီးတၢ်စံးဆၢ တၢ်တဲအီၤလၢထံဂ့ၢ်ကီၢ်ဂ့ၢ် တဲအီၤဂ့ၢ်ကျိၤတဘၣ်အီၤဒီး ယဆိကမိၣ်အီၤဒီး နာ်က့ဒ်ယတက့ၤနီတဘျီဘၣ် ယတထံၣ်လိာ်သးနီတဘျီအဃိန့ၣ်ဒီး ယဆိကမိၣ်ဒီးပှၤသ့ၣ်တဖၣ်န့ၣ် အါတက့ၢ်လၢကတဲပၠးအီၤလၢ ပကမ့ၢ်အဲၣ်ဒိးလဲၤလၢထံသဘျ့ကီၢ်သဘျ့ဒီး ပကဘၣ်မၤဒ်အံၤဒ်ဒီး တၢ်သ့ၣ်တဖၣ်ဒီးပှၤကတဲပၠးဒၣ်အီၤ တၢ်လၢထံသဘျ့ကီၢ်သဘျ့ မ့ၢ်ဂ့ၤ ပှၤကတူၢ်လိာ်နၤမ့ၢ်ဝဲန့ၣ် လၢနဘူၣ်ဘၣ်ရၤလီၤတၢ်သဘျ့ဝံၤလီၢ်ခံမးန့ၣ် ပှၤကစးထီၣ်တူၢ်လိာ်နၤ အဝဲန့ၣ် အဃိန့ၣ်ဒီး နတဘူၣ်ဘၣ်ရၤတၢ်သဘျ့ဒံးဘၣ် နတၢ်တအိၣ်နီတမံၤဒံးဘၣ်ဒီး ပှၤကတူၢ်လိာ်နၤ ကဘူၣ်နီတဂၤဘၣ် အဝဲန့ၣ် ပှၤတူၢ်လိာ်နၤတသ့ဘၣ်. အဝဲန့ၣ် အဒိခဲခဲအံၤန့ၣ် ပှၤမ့ၢ်တလဲၤတူၢ်လိာ်ကွံာ်နၤန့ၣ် ကီၤလၤဝါကိးလၢ intervene international အဝဲဒၣ်ကိးဝဲ sovereign intervene န့ၣ် ပှၤတတူၢ် ပှၤတမၤဝဲဘၣ်. ဒ်သိး Asia ကီၢ်ဒီဘ့ၣ်န့ၣ် ခဲခဲန့ၣ် အဝဲစဲဃာ်ဝဲဒၣ်အတၢ်အုၣ်လီၤကီးအိၣ်လီၤ တၢ်ဝဲန့ၣ် ခီမီန့ၣ် ထံလီၢ်ကီၢ်ပူၤတၢ်ဂ့ၢ်ကီန့ၣ် လ့ၤတက့ၤနဘၣ်လဲၤနုာ်လီၤဆိဘၣ် တၢ်ဝဲန့ၣ် intervene အိၣ်လီၤ. ပှၤမ့ၢ်တူၢ်လိာ်ဆိနၤလၢ တချုးလၢနဘူၣ်ဘၣ်ရၤတၢ်သဘျ့မ့ၢ်ဂ့ၤ, နကသူၣ်ထီၣ်ပဒိၣ်မ့ၢ်ဂ့ၤန့ၣ် အဝဲန့ၣ် ပှၤတဂၤမးတူၢ်လိာ်ဆိနၤဘၣ်, ဒီးပှၤတတူၢ်လိာ်နၤက့ဘၣ်. ကဘၣ်မ့ၢ်လၢနသူၣ်ထီၣ်ပဒိၣ်ပပှၢ်မ့ၢ်ဂ့ၤ, ပဒိၣ်စံးအါန့ၣ် ပဒိၣ်ပတြီၤမ့ၢ်ဂ့ၤ, ပဒိၣ်နီၢ်ကီၢ်ကၢ်မ့ၢ်ဂ့ၤ, ဒီးလၢနဘူၣ်ဘၣ်ရၤလီၤတၢ်သဘျ့ဝံၤလီၢ်ခံမးလီၤ. အဝဲန့ၣ် ပှၤကစးထီၣ်တူၢ်လိာ်နၤ, ပှၤကတူၢ်လိာ်နၤအဂီၢ်န့ၣ် တမ့ၢ်ဘူၣ်ဘၣ်ရၤလီၤဝံၤတနံၤညါဒီး ပှၤကတူၢ်လိာ်နၤတနံၤညါတမ့ၢ်ဘၣ်. နကဘၣ်ဂဲၤလိာ်ဒံး တဘျုးနံၣ်မးလၢပှၤကတူၢ်လိာ်နၤန့ၣ် တၢ်န့ၣ် နကဘၣ်ဂဲၤလိာ်ဒီးဒံးလီၤ. အဝဲန့ၣ်ဖဲန့ၣ်တခါမး, ဒီး အဲၣ်ဒိးတဲကဒါက့ၤလၢ အဝဲတၢ်တဲဖီခိၣ်န့ၣ် ခီဖျိလၢသုသ့ၣ်န့ၣ် တကိးသးလၢပဒိၣ်ဘၣ်, ဒီးနီၢ်ကီၢ်န့ၣ် ပှၤတကိးသုသ့ၣ်လၢပဒိၣ်ယဲၢ်ဘၣ်, ကိးသုသ့ၣ်လၢတၢ်ကရၢကရိလီၤမး. ခီမီဒီးကိးလၢတၢ်ကရၢကရိမူဒါန့ၣ် မ့မ့ၢ်ပှၤကတိၤတၢ်ပၢဒီးကိးလၢတၢ်ကရၢမူဒါ နာ်က့ဒီးခဲခဲအံၤထံၣ်ပှၤသူတၢ်ကတိၤလၢပဒိၣ်ပဒိၣ်န့ၣ် ဒီဒူၣ်ညါအဃိန့ၣ် မ့ၢ်ပှၤကညီကျိာ်ပဒိၣ်တဖျၢၣ်န့ၣ် အလုၢ်အပှ့ၤတအိၣ်လၢၤဘၣ်ခီဒီး တဲတဘၣ်ဘၣ်ဒၣ်ဝဲန့ၣ်. နီၢ်ကီၢ်ဒ်ဝဲပှၤကညီတၢ်ကတိၤန့ၣ် ပဒိၣ်ပပှၢ်မးနီၤ, တၢ်ကတိၤန့ၣ်အိၣ်ဒီးပဒိၣ်ဒီးပပှၢ်, တၢ်လၢပဒိၣ်န့ၣ်အိၣ်ဝဲခံခါမး, ပဒိၣ်န့ၣ်အိၣ်ဝဲဒၣ် ဒ်သိးဟံၣ်ဖိဃီဖိတဖျၢၣ်လီၤ ပဒိၣ်န့ၣ်. မ့မ့ၢ်ဟံၣ်ဖိဃီဖိတဖျၢၣ်န့ၣ် အိၣ်ဒီးအမါတဂၤအဝၤတဂၤ ပတဲဝဲဒၣ်ဟံၣ်ဖိဃီဖိ, အဝဲန့ၣ် ကဝဲဒၣ်ပဒိၣ်ပပှၢ်, ပှၤလၢအကဲဝဲန့ၣ်ပဒိၣ်န့ၣ်တဖု ဒီးပှၤလၢအကဲဝဲဒၣ်ပှၤလၢအအိၣ်တတြဲၤ ဆၢထၢၣ်တတြဲၤဒီးပဒိၣ်, ပဒိၣ်မၤမ့ၢ်တဘၣ်ဘၣ် နဘၣ်တဲန့ၣ် ကိးလၢပပှၢ်မးဝဲန့ၣ်. အဝဲန့ၣ် အိၣ်ကန့ၣ်မး အဃိန့ၣ်ဒီးလၢ နာ်က့ဟီန့ၣ်န့ၣ် အဲၣ်ဒိးတဲတခါလၢ ခီဖျိလၢအအိၣ်ဆၢထၢၣ်လၢ federal အဃိန့ၣ်ဒီး အသူၣ်ထီၣ်ဝဲ ကသူၣ်ထီၣ်ဝဲကီၢ်သူလ့ၤပဒိၣ်ဝဲန့ၣ် တမ့ၢ်လၢထံကီၢ်ပဒိၣ်ဘၣ်, အဝဲန့ၣ်တဲဝဲယၤန့ၣ်လီၤ. ဒီးအဝဲန့ၣ်ကဲဝဲဒၣ်လၢ federal လီၤ. ကအိၣ်ဒၣ်လၢကီၢ်စဲၣ်လၢကီၢ်ပယီၤကီၢ်စဲၣ်အပူၤဒီး မ့ၢ်ကွၢ်လၢအတၢ်အိၣ်ဆၢထၢၣ်ဖီခိၣ်ဒီးအတၢ်မၤကျဲခါဒီးအလိၤလိာ်သးမး, ခီမီန့ၣ် တၢ်တမ့ၢ်လၢနကသူၣ်ထီၣ် နကအိၣ်ဒီးအိၣ်န့ၣ် နကစၢ်ထံကီၢ်လီၤဆီဘၣ်အဃိဒီး နသူၣ်ထီၣ်ဝဲ ကဲဝဲဒၣ်ကီၢ်စဲၣ်ပဒိၣ်မး ယဆိကမိၣ်ကလဲၤကီၢ်စဲၣ်ပဒိၣ်ညါဒီးအလိၤလီၤမး. နာ်က့ဒုဒီး တၢ်လၢ federal အီၤဒုန့ၣ် ကကဲထီၣ်ကီၢ်ဒိးအသးလၢပယီၤ ပယီၤလီၤ. ပတဲမ့ၢ်တၢ်ကတိၤလၢ federal န့ၣ် ကကဲထီၣ်ကီၢ်န့ၣ် 100% အမျးကယၤပှဲၤပှဲၤဒီး အသးလၢပယီၤလီၤ. ပယီၤမ့ၢ်တူၢ်လိာ်ဘၣ်န့ၣ် ကဲအသးတသ့ဘၣ်. မ့ၢ်ဝဲန့ၣ် ပယီၤမ့ၢ်တူၢ်လိာ်ကဲအသးသ့. ခံထံၣ်တထံၣ်အီၤဒုန့ၣ် federal န့ၣ် ကကဲထီၣ်ကီၢ်န့ၣ် နကဘၣ်လဲၤထီၣ်န့ၢ်ဝဲန့ၣ်ပံၤဒီး နကဘၣ်ပၢဘၣ်န့ၣ်ပံၤဒီး ဝံၤဘၣ်န့ၣ် နကဘၣ်ဆီတလဲဝဲကီၢ်ဒီတဘ့ၣ်လီၤ. အဝဲန့ၣ် နလဲၤဒုးန့ၢ်ပံၤဒီးမ့ၢ်န့ၢ် နပၢနပမ့ၢ်ပၢဘၣ်န့ၢ်ပံၤဒီး အဝဲန့ၣ် federal န့ၣ် ကဲအသးသ့လၢတဲဝဲန့ၣ်. နာ်က့နလဲၤဒုးန့ၢ်ပံၤဒီးမ့ၢ်တန့ၢ်ဘၣ် နမ့ၢ်တပၢဘၣ်န့ၢ်ပံၤဒီးန့ၣ် federal န့ၣ် ကဲအသးတသ့ဘၣ် တၢ်ဝဲန့ၣ်. အဝဲန့ၣ် အလဲၤသးယါန့ၣ်မး နာ်က့အီၤဒုဒီး ဒ်သိးလၢအတၢ်ဆိကမိၣ် ဒ်သိးအတၢ်မိၣ်န့ၢ်သးလီအသိးဒုဒီး အတဲဝဲပိၢ်န့ၣ်မးနီၤ. ခီမီဒီး အကသူၣ်ထီၣ်ဝဲကီၢ်စဲၣ်တဘ့ၣ် မ့ၢ်ကီၢ်စဲၣ်ဒီး အဝဲဒၣ်နမ့ၢ်လီၤကီလၢ federal ဒီး နကဘၣ်လဲၤဝဲလၢကီၢ်စဲၣ်ပတီၢ်လီၤမး လၢထံကီၢ်ပတီၢ်ဒီးအတသ့ဘၣ်မး တၢ်တမ့ၢ်လၢထံသဘျ့ကီၢ်သဘျ့ဘၣ်. အဝဲန့ၣ်တဂၤလၢယတၢ်နၢ်ပၢၢ်န့ၣ် အလဲၤယါန့ၣ်မးနီၤ အဲၣ်ဒိးတဲယါန့ၣ်မးနီၤ. Okay, okay, မ့ၢ်ကန့ၣ်န့ၣ် ခဲခဲအံၤန့ၣ်ဒီး တၢ်လၢယသ့ၣ်ညါတမံၤန့ၣ် ကရင် state, Karen state, အဝဲဒၣ်ကရင်ပြည်နယ်န့ၣ် အိၣ်ပာ်လံ, အိၣ်ဒီးပဒိၣ်လံ, လၢပနၢ်ပၢၢ်န့ၣ်န့ၣ် ကညီကီၢ်စဲၣ်န့ၣ်အိၣ်တခါ, လၢပယီၤပာ်ပနီၣ်ဝဲန့ၣ်န့ၣ်, အဃိဒီးအိၣ်ဒီးပဒိၣ် ပှၤအိၣ်ဒီးအခိၣ်အနၢ်ယဲၢ် အဃိဒီး လၢကီၢ်သူလ့ၤတခါအံၤန့ၣ်ဒီး အဝဲကလဲၤဒုးအိၣ်ဒီးပဒိၣ်ဒီး ကလဲၤဒုးဘျးကဲအသးဒီးကီၢ်ပယီၤက့ၤ တၢ်တခါအံၤလၢတၢ်ခါအံၤန့ၣ် နဲၣ်ဒိးတဲအါထီၣ်ဂ့ၤဒ်လဲၣ် မ့ၢ်အလဲၤသးဘၣ်ဘျီးဘၣ်ဒါကသ့ဧါ မ့တမ့ၢ်ဟီမ့ၢ် တၢ်အံၤအကဲထီၣ်အသးဒ်လဲၣ်ဟီလဲၣ်. ကညီကီၢ်စဲၣ်န့ၣ်အိၣ်ခံဘ့ၣ်ဟါ ကရင် state တဘ့ၣ် ကီၢ်သူလ့ၤ state တဘ့ၣ်ဟါ တၢ်န့ၣ် အကဲထီၣ်အသးဒ်လဲၣ် ဝံသးစူၤ နတဲတကဲးဘၣ်တခါန့ၣ် အဝဲန့ၣ် ဒ်သိးယတဲမုၢ်ကီၢ်လီၤ အ federal လၢအဒုးအိၣ်ထီၣ်ကီၢ်သူလ့ၤ ကီၢ်သူလ့ၤပဒိၣ်လၢအဒုးအိၣ်ထီၣ်ဝဲဒၣ်န့ၣ် ပတသ့ၣ်ညါဘၣ်. ဘၣ်မနုၤလဲၣ် KNU န့ၣ် အကီၢ်သူလ့ၤပဒိၣ်လၢကဒုးအိၣ်ထီၣ်ဝဲန့ၣ် အကဟံးတၢ်လီၢ်ဟီန့ၣ် အလဲၢ်ထဲလဲၣ်အီၤပတကျၢၤဘၣ်. မ့ၢ်အကဟံးဝဲကီၢ်ရ့ၣ်နွံဘ့ၣ် သုးက့နွံဘ့ၣ်န့ၣ်ခီဧါ. မ့တမ့ၢ်အကမၤဝဲဒၣ်ကီၢ်စဲၣ်လၢပယီၤတ့ထီၣ်န့ၢ်အီၤန့ၣ်ခီဧါ. မ့တမ့ၢ်ဘၣ်ဟီဒ်န့ၣ် ကီၢ်သူလ့ၤအဒုးအိၣ်ထီၣ်ဝဲန့ၣ် ဒ်သိးလၢ 1947 KNU အိၣ်ဖှိၣ်ပှၤဂၤ 700 တၢ်ဆၢတဲာ်န့ၣ် ကီၢ်သူလ့ၤန့ၣ် ပၣ်ဃုာ်ညီဒီးထံထၣ်စွ့က့ၤ, ပၣ်ဃုာ်ဒီးတနီသရံၣ်က့ၤ, ပၣ်ဃုာ်ဒီးပတဲလၢခဲခဲအံၤ လၢအဝဲ ကီၢ်စဲၣ် ပတဲမးလၢ state လၢပယီၤဒုးအိၣ်ထီၣ်ဝဲန့ၣ် အဝဲပၣ်ဃုာ်လၢာ်လီၤ. အဃိန့ၣ်ဒီး အဝဲကီၢ်သူလ့ၤလၢအကဒုးအိၣ်ထီၣ်ဝဲတခါအီၤဒ်န့ၣ် ခီဒ်န့ၣ် ပတသ့ၣ်ညါလီၤတံၢ်လီၤဆဲးဘၣ် မ့ၢ်အဝဲကဟံးဝဲတၢ်လီၢ်န့ၣ် လဲၢ်ထဲလဲၣ် မ့ၢ်အဝဲန့ၣ်တခါ ခံခါတခါဟီဒ်န့ၣ် ကီၢ်သူလ့ၤလၢပဒိၣ်လၢအကဒုးအိၣ်ထီၣ်ဝဲလၢကီၢ်စဲၣ်ပဒိၣ်ဟီဒ်န့ၣ် အမ့ၢ်ကဒုးအိၣ်ထီၣ်ဝဲတခါဂ့ၤတခါဂ့ၤန့ၣ် အကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပယီၤလီၤ. ပယီၤမ့ၢ်တတူၢ်လိာ်ဘၣ်န့ၣ် အကဲထီၣ်သးတသ့ဘၣ်. မ့ၢ်လၢခဲခဲန့ၣ် တၢ်လၢပယီၤန့ၣ် ပာ်လီၤဝဲလၢကီၢ်စဲၣ်နွံဘ့ၣ် ကီၢ်ခီနွံဘ့ၣ်န့ၣ် ပာ်လီၤဝဲဝံၤလံ. တၢ်ဝဲန့ၣ် နကဘၣ်ဆီတလဲအီၤခဲလၢာ်လီၤ. ဒီးလၢကီၢ်စဲၣ်ပူၤန့ၣ် အိၣ်ဘၣ်ယၤဒီး ကီၢ်စဲၣ်ပဒိၣ်န့ၣ်အိၣ်ဘၣ်စၢၤလံ, ကီၢ်စဲၣ်ပျီၢ်ဒိၣ်န့ၣ်အိၣ်ဘၣ်စၢၤလံက့ၤ. ဒီး နကဆီတလဲကီၢ်စဲၣ်ပျီၢ်ဒိၣ်မ့ၢ်ဂ့ၤ, နကဆီတလဲဝဲကီၢ်စဲၣ်အပဒိၣ်မ့ၢ်ဂ့ၤန့ၣ် နကဘၣ်လဲၤဒုးဝဲဒၣ်နေပြည်တော်လၢအန့ၣ်လီၤ. နဒုးနေပြည်တော်မ့ၢ်တန့ၢ်ဘၣ်န့ၣ် နမၤတၢ်မနုၤမးတသ့ဘၣ် တၢ်မ့ၢ်ပာ်န့ၣ်. ဒီးအဂၤတမံၤအီၤဒ်န့ၣ် နမ့ၢ်လဲၤလၢ federal အီၤဒ်န့ၣ် အကဲဝဲထံလီၢ်ကီၢ်ပူၤတၢ်ဒုးတၢ်ယၤတၢ်အ့ၣ်လိာ်ဝါလိာ်အဃိန့ၣ် ထံဂၤကီၢ်ဂၤနာ်က့န့ၣ် ပာ်တံာ်ပာ်တကိးတၢ်တသ့ဘၣ်, မၤတံၤမၤတကိးတၢ်တသ့ဘၣ်. ပှၤလၢမၤတံၤမၤတကိးတၢ်သ့န့ၣ် အိၣ်ဒၣ် NGO လီၤ. တၢ်လၢ NGO ခီဒ်ဒီး အဝဲပှၤမ့ၢ်ဘၣ်ကီဘၣ်ခဲဒီး အတိမၤစၢၤဝဲ, မၤစၢၤဝဲလီၤဒီး တၢ်ကီတၢ်ခဲမ့ၢ်တအိၣ်ဘၣ်ဒီး NGO န့ၣ် အဝံထီၣ်ထၢၣ်ဒီးက့ၤခဲလၢာ်လီၤ. အလဲၤယါန့ၣ်မး မ့ၢ်တဲန့ၣ်န့ၣ် လၢတၢ်အိၣ်သးတကီၢ်ခါခဲခဲအံၤန့ၣ်န့ၣ် ခဲအံၤပတဲလီၤပပှၤကညီလီၤ. ဘၣ်မနုၤပတဲဝဲဒၣ်တၢ်ပၢၢ်ဆၢအါ အကပပှၤကညီလၢအဖီၣ်စုကဝဲၤတဖုတဖုတဖု ကီၢ်သူလ့ၤ အသုးမုၢ်ဒိၣ်လၢအိၣ်လၢန့ၣ်ဖုလၢန့ၣ်ဖုလၢန့ၣ်ဖုန့ၣ် နာ်က့ဒီးဘၣ်ဃးလၢကညီကီၢ်စဲၣ်တဖုလၢအဂဲၤလိာ်တ့ၢ်လံဝဲဒၣ်လၢကညီတၢ်ခွဲးတၢ်ယာ်က့ၤ ပှၤတဖုန့ၣ်န့ၣ် နာ်က့ဒီးအဝဲဆိကမိၣ်သးအသုးတအိၣ်ဘၣ် အဂဲၤလိာ်မၤဝဲဒၣ်ဒ်သိး party တခါ ဒီးအဝဲသ့ၣ်ဂဲၤလိာ်တ့ၢ်ဝဲလၢကၠီနီၢ်ခိၣ်လံ ဒီးကသါဝဲတန့ၢ်ဘၣ် မ့မ့ၢ်တဲတၢ်ကရၢဟူဒီး ပနၢ်ဟူဘၣ်လၢ ကညီကီၢ်စဲၣ်အခိၣ်လၢ ဖဲလဲၣ်မုၢ်ဂၤတဂၤန့ၣ်န့ၣ် ပှၤဖီၣ်လၢထီၣ်ပူၤလံ လီၤပိာ်ဝဲဒၣ် အဝဲဒၣ် အောင်ဆန်းစုကြည် အခံလံ နာ်က့ဒီး KNU ခဲခဲအံၤဟီန့ၣ်ဒီး အကလဲၤမၤဘျးကဲအသးန့ၣ်န့ၣ် ယဲယထံၣ်ဘၣ်ဒီးလီၤဂာ်လၢ ယဘၣ်ယိၣ်လၢတၢ်ကီတၢ်ခဲ ခီဖျိအမ့ၢ်ဂဲၤဆၢထၢၣ်တပှၢ်တၢၢ် ဒီးအဒိၣ်ဒီးပဒိၣ်ပပှၢ် နာ်က့အီၤဒီးအဝဲအိၣ်ဒီးအသုး အဝဲမ့မ့ၢ်လၢအဝဲတဖုအီၤန့ၣ် ကညီကီၢ်စဲၣ်ဖုန့ၣ်အသုးတအိၣ်ဘၣ်. ဒီးပမ့ၢ်ကွၢ်လၢတၢ်လဲၤ federal န့ၣ် ဖဲလဲၣ်တဖုအဘၣ်ဒိၣ်လဲၣ်, အပိာ်ကျဲဘၣ်ဒိၣ်လဲၣ် လၢဒ်သိး federal တကွီၢ်ပူၤန့ၣ်န့ၣ်မ့ၢ် တၢ်တခါမ့ၢ်ဝဲ ခိၣ်နၢ်ကျါမၤတၢ်မ့ၢ် ပဖီၣ်ဂ့ၤတယာ်ဂ့ၤတဘၣ်ခဲလၢာ်ဘၣ်မ့ၢ် နကတဲဒ်လဲၣ်တၢ်တခါအံၤ ဘၣ်ဃးလၢပယီၤခဲခဲ အဝဲသူၣ်ထီၣ်ဘၣ်ယဲ ကီၢ်စဲၣ်ပဒိၣ် ကီၢ်စဲၣ်ပဒိၣ်မ့ၢ်ဂ့ၤ ကီၢ်စဲၣ်ခိၣ်မ့ၢ်ဂ့ၤ ကိးလီၤဝဲကိးလၢ governor, state governor န့ၣ် အဝဲန့ၣ် လၢပူၤကွံာ်အသိးလၢနတဲလၢ နါခ့ထွ့မ့ၢ်န့ၣ် အဝဲန့ၣ်ကဲဝဲဒၣ် အဝဲကညီကီၢ်စဲၣ် အဝဲအပဒိၣ် ကီၢ်စဲၣ်ခိၣ်မ့ၢ်နီၤ ကညီကီၢ်စဲၣ်ခိၣ် ပနါခ့ထွ့မ့ၢ်န့ၣ် အဝဲန့ၣ်ဒီး တၢ်ပာ်လီၤလၢ အောင်ဆန်းစုကြည် ပတဲလၢ ပယီၤန့ၣ် အဝဲပှၤလၢ unitary လၢ unitary အီၤန့ၣ် ပတဲတၢ်ကလုၢ်မ့ၢ်ဟဲလီၤလီၢ်ခၢၣ်သးလီၤဒီး ပှၤမၤထွဲယါန့ၣ်မ့ၢ်နီၤ, ဒီးပတဲအလဲၤပိၢ်စၢ်ယါန့ၣ်အဃိန့ၣ်ဒီး ခဲခဲအီၤဒ်န့ၣ် KNU အီၤဒ်န့ၣ် တၢ်လၢ federal အီၤဒ်န့ၣ် အဲၣ်ဒိးတဲဝဲဒၣ်လၢအကီၢ်စဲၣ်ပူၤန့ၣ် တဘၣ်မ့ၢ်လၢတၢ်ကလုၢ်ကဘၣ်ဟဲလီၤလၢလီၢ်ခၢၣ်သးဘၣ်. အကီၢ်စဲၣ်ပူၤန့ၣ် အကစၢ်ကပၢကပြးဝဲဒၣ်, အကစၢ်ကီၢ်စဲၣ်ပူၤန့ၣ် အကအဲၣ်ဒိးဃုထၢဒီးအကစၢ်ခိၣ်ကစၢ်နၢ်ဒၣ်ဝဲလီၤ. အဝဲန့ၣ် KNU န့ၣ် အတၢ်လဲၤန့ၣ် အတၢ်ထံၣ်န့ၣ်ကန့ၣ် ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီလၢအအိၣ်ထီၣ်တခါအီၤန့ၣ်န့ၣ် သုး KNU န့ၣ် အိၣ်ဒၣ်သုးတဒူၣ်လၢအမ့ၢ်ဝဲ KNLA ဒီး KNDO အဝဲန့ၣ် တၢ်လၢ federal န့ၣ် ထံကီၢ်လၢအမၤ federal ခဲလၢာ်န့ၣ် သုးတအိၣ်ဘၣ်. အကဘၣ်ပာ်လီၤဝဲဒၣ်စုကဝဲၤလီၤ. အဃိန့ၣ်ဒီး တၢ်သံကွၢ်အိၣ်ဒၣ်လၢ KNLA ဒီး KNDO န့ၣ် အဒိအကမၤဝဲယၤလၢကတၢၢ်န့ၣ် မ့ၢ်အကဒုးကဲထီၣ်က့ၤဝဲလၢပယီၤသုးဟီဧါ, အကဒုးကဲထီၣ်ဝဲတဘျီတခီၣ်ဒီးတဲဝဲဒၣ်လၢကဒုးအိၣ်ထီၣ်ဝဲ ကိးဝဲလၢ Federal Army မ့ၢ်ဂ့ၤ တဘျီတခီၣ်န့ၣ် တဲဝဲဒၣ်လၢ ပယီၤနာ်ဂ့ၤန့ၣ် အသုးအိၣ်နာ်ဂ့ၤန့ၣ် လၢပကစၢ်ကီၢ်စဲၣ်ပူၤန့ၣ် အိၣ်ဒီးပကစၢ်သုးနာ်ဂ့ၤန့ၣ် အိၣ်က့ၤအဝဲန့ၣ် တၢ်သ့ၣ်တဖၣ်န့ၣ် ဘၣ်ဃးသုးတၢ်ဂ့ၢ်န့ၣ် ကီဒိၣ်မးလၢနကဘီရှဲအီၤ ဘၣ်ဃးလၢ Federal တၢ်ဂ့ၢ် တၢ်လၢပှၤမၤဝဲ Federal ကီၢ်ကီၢ်ဘ့ၣ်ဒဲးလၢအမၤ Federal န့ၣ် ပှၤလၢအဖီဒါသ့ၣ်တဖၣ်န့ၣ် အဘၣ်ပာ်လီၤက့ၤတၢ်စုကဝဲၤ ဝံၤလီၤအဘၣ်ကဲထီၣ်ဝဲထံကီၢ်အသုးမ့ၢ်နီၤ အိၣ်ဝဲဒၣ်လၢထံကီၢ်သုးဖီလာ် အဃိန့ၣ်ဒီး နကဲ Federal အဝဲန့ၣ် အတၢ်န့ၣ်အတလိၤဘၣ်. အမ့ၢ်အဲၣ်ဒိးဒီးအသုး အမ့ၢ်အဲၣ်ဒိးအသုးဃီန့ၣ် အတၢ်လိၤဒိၣ်ဝဲလၢ မ့မ့ၢ်လၢနဂဲၤလိာ်လၢထံသဘျ့ကီၢ်သဘျ့န့ၣ် မ့ၢ်အိၣ်ဒီးနဘၣ်အိၣ်န့ၣ်နသုး အဝဲန့ၣ်အလိၤ မ့မ့ၢ်နဂဲၤလိာ်ယသးလၢပကိးလၢဟီၣ်ကဝီၤနီၢ်ကစၢ်တၢ်ပၢလီၤသး ကိးလီၤဝဲကိးလၢ autonomy ကဘၣ်အိၣ်န့ၣ်နသုးအလိၤ အဝဲန့ၣ် မ့ၢ်ဂၤတမံၤအီၤဒုဒီး နနီၣ်ထွဲးထီၣ်ပယီၤလၢနဟီၣ်ကဝီၤပူၤ, နမ့ၢ်ဂဲၤလိာ်လၢထံသဘျ့ကီၢ် နမ့ၢ်ဂဲၤလိာ်ထံသဘျ့ကီၢ်သဘျ့ နနီၣ်ထွဲးထီၣ်က့ၤပယီၤလၢ နထံနကီၢ်ပူၤ အဝဲန့ၣ်အဘၣ်. မ့ၢ်လီၤနမ့ၢ်ဂဲၤလိာ်ဝဲဒၣ်လၢ autonomy လၢဟီၣ်ကဝီၤနီၢ်ကစၢ်တၢ်ပၢလီၤသး နနီၣ်ထွဲးထီၣ်ပယီၤလၢနဟီၣ်ကဝီၤပူၤ တဘၣ်ဝဲန့ၣ် ခီမီတအဲၣ်ဒိးလၢနဟီၣ်ကဝီၤပူၤန့ၣ် နပယီၤတဘၣ်ဂီၤယါန့ၣ် နာ်က့နဂဲၤလိာ်လၢ federal တၢ်လၢ federal အပူၤဝဲန့ၣ် တၢ်လၢ federal န့ၣ် ထံကီၢ်သုးအိၣ်ဝဲဒၣ်လၢတၢ်လီၢ်သ့ကိးတီၤဒဲးလီၤ. အလီၢ်တအိၣ်လၢနကဘၣ်နီၣ်ထွဲးထီၣ်ဘၣ်မး. အဃိန့ၣ်ဒီး ဘၣ်ဃးလၢသုးန့ၣ် တၢ်ဂ့ၢ်ကီအိၣ်လီၤ. တၢ်လၢ federal န့ၣ် federal န့ၣ် အကဲထီၣ်ဂ့ၤတကဲထီၣ်ဂ့ၤန့ၣ် အတၢ်ဂ့ၢ်ကီကအိၣ်ထီဘိလီၤ ဘၣ်ဃးလၢ federal တၢ်ဂ့ၢ်န့ၣ်မး. ကဲ မ့ၢ်ဒ်န့ၣ်န့ၣ် မုၢ်ဂၤ ညၣ်ခံထွ့မ့ၢ် ကိးမံၤလဲၣ် ညၣ်ခံထွ့မ့ၢ် ညၣ်ခံထွ့မ့ၢ်န့ၣ်န့ၣ် ခီဖျိအဝဲသ့ၣ်ဂဲၤလိာ်လၢ federal လီၤ. ဒီး တမ့ၢ်ဘၣ်, ညၣ်ခံထွ့မ့ၢ်န့ၣ် အဝဲလၢညါတဘျီန့ၣ် ယတဲနၤလံမး တၢ်လၢပှၤကညီန့ၣ် အိၣ်ဝဲဒၣ်လၢ ပှၤလၢ integration ဒ်သိး ညၣ်ခံထွ့မ့ၢ်သ့ၣ်န့ၣ် အကဲဝဲ integration ပှၤဒူၣ်န့ၣ် အိၣ်ဝဲဒၣ်လၢပယီၤအကျါဒီးမၤသကိးတၢ်ဒီးပယီၤမၤလၢပယီၤထံရူၢ်ကီၢ်သဲးလံ ပှၤပၢ်န့ၣ် အတဘၣ်ဃးလၢအဂဲၤလိာ် federal နီတမံၤလၢၤဘၣ်. ဒ်သိး ညၣ်ခံထွ့မ့ၢ်မ့ၢ်ဂ့ၤ, မါဝ့ခ့သါမ့ၢ်ဂ့ၤ, စူးစဲနၤလၢ်လၢ်အစိမ့ၢ်ဂ့ၤ, ပဖုမါယ့မီၤမ့ၢ်ဂ့ၤ ပှၤပၢ်န့ၣ် ကိးလီၤဝဲကိးလၢ integration မၤသကိးတၢ်လံ လဲၤမၤသကိးတၢ်လံ, ပှၤတပၢ်န့ၣ်အိၣ်လီၤဆီလံ တဘၣ်ဃးဒီးလၢတခီလၢၤဘၣ်. အခီပညီန့ၣ် မ့မ့ၢ်လၢကီၢ်စဲၣ်တဘ့ၣ်ခီလၢပတဲကညီကီၢ်စဲၣ်တဘ့ၣ်ခီလၢပယီၤပာ်ပနီၣ် ကဲဝဲဒၣ်ကီၢ်ပယီၤ လီၤတံၢ်လီၤဆဲးလံဒၣ်တဘ့ၣ်န့ၣ်ဟီဒီး မ့ၢ်မ့ၢ်မ့ၢ် နာ်က့ဒီးခဲအံၤဒီး ပ KNU အဲၣ်ဒိးလဲၤအဲၣ်အါထီၣ်ဝဲဒၣ်တဘ့ၣ်ဟါန့ၣ် မ့တမ့ၢ်မ့ၢ် ကမၤဝဲအပိာ်စၢ်ကဲလၢဒီး ဘၣ်ခိးကွၢ်ဒံး ဘၣ်ခိးကွၢ်ဒံးဒီး ပတီၢ်ဖိဒံး အဝဲဒၣ် ဒီးမ့ၢ်တဲန့ၣ် တၢ်သံကွၢ်ဆူညါတထံၣ်အီၤန့ၣ်န့ၣ် ကဲ မ့ၢ်ကီးန့ၣ် ပတဲဘၣ်ဃးဝဲဒၣ်လၢ federal ဟီန့ၣ်ဒီး နတဲလၢအကဲထီၣ်အသ့လီၤ 1% လီၤ. ကဲဘျီပက့ၤနၤတၢ်ဆၢကတီၢ်ကဲ ခီဖျိဒီး ဘၣ်မနုၤနတဲဘူးလၢအကဲထီၣ် 1% လဲၣ်. အဝဲန့ၣ်န့ၣ် နအဲၣ်ဒိးတဲအါထီၣ်တကဲ အတကွီၢ်တကဲယါလဲၣ်. ဘၣ်မနုၤလၢ 1% လဲၣ်န့ၣ် တၢ်ဟီၣ်ခိၣ်ချၢအံၤန့ၣ် ထံကီၢ်လၢအိၣ်ဖျဲၣ်ထီၣ်အံၤန့ၣ် စးထီၣ်တၢ်ဒုးခံဘျီဘျီဝံၤလီၢ်ခံန့ၣ် ထံကီၢ်ဟဲလၢအိၣ်ဖျဲၣ်ထီၣ်အဘ့ၣ်100ဘျဲၣ်န့ၣ် ပှၤလၢပၢပှၤလၢအဒုးတၢ်လၢ federal တအိၣ်နီတဒူၣ်ဝဲ. အဃိန့ၣ်ဒီးအဒိတဲာ်တအိၣ်နီတခါယဲၢ်ဘၣ်. နာ်က့ပှၤဂဲၤလိာ်တၢ်အိၣ်တဒူၣ်လၢ federal လၢ Philippines န့ၣ် ဂဲၤလိာ် federal စးထီၣ်လၢ Philippines န့ၣ်တၢ်သဘျ့ဝံၤန့ၣ် အဂဲၤလိာ်လၢ federal လီၤ. တုၤခဲအံၤန့ၣ် အတၢ်တလဲၤနီတစုမုၢ်ယဲၢ်ဘၣ်. အဃိန့ၣ်ဒီးအဝဲန့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ် နတဲဝဲဒၣ်လၢ ကဲထီၣ်သး 1% ဘူးနၤ န့ၣ် ကဲထီၣ်သး 1% န့ၣ် ပဘၣ်တဲဘၣ်လၢ ဘၣ်သ့ၣ်သ့ၣ်လၢမ့မ့ၢ်တၢ်မံၤပှၤတဲဝဲဒၣ် နဟးလၢကျဲနခီၣ်ဘၣ်တိၢ်ဃီမ့ၢ် မီၢ်ကံမီၢ်လါမၤကမၣ်ဝဲဃီတခါခါလီၤ 1% န့ၣ် ထဲန့ၣ်လီၤမး. မ့ၢ်လီၤဒုဒီး အကကဲထီၣ်ဂီၢ်န့ၣ် အကဒုးဘၣ်ဒုးဝဲဒၣ် ကဘၣ်ပၢဝဲဒၣ် နေပြည်တော် တုၤလၢအန့ၢ်န့ၣ် ယဆိကမိၣ်န့ၣ် နေပြည်တော် န့ၣ် ခဲအံၤမ့ၢ်အီၤလဲၣ် မ့ၢ်စံၣ်နာ်က့သ့ၣ်ဂ့ၤ ပှၤလၢကထီၣ်မ့ၢ်အီၤလၢ်လီၢ်န့ၣ် ယဆိကမိၣ် ဘၣ်သ့ၣ်န့ၣ် ကနာ်န့ၢ်မ့ၢ်အီၤလဲၣ် အဒုးပတဲဘၣ်မး. အဃိန့ၣ် ယတဲလၢ 1% တမ့ၢ်လၢ zero ဒုတမ့ၢ်ဘၣ်မး ခီမီဒုအိၣ်ဒံး 1% ဒံးမး. မ့မ့ၢ်လၢထံသဘျ့ကီၢ်သဘျ့ဒီး ပနၢ်ဟူဘၣ်လၢနတဲလံ ခီမီဒီး အဂ့ၤကျဲလၢအဂ့ၤကတၢၢ်အဘၣ်ကတၢၢ်ဒီး နတဲဖးရၤလံ ပှၤလဲၤတဆီတဆီတဆီ နာ်သက့လၢခံကတၢၢ်တခါဒီး ခဲကဲဟီန့ၣ်န့ၣ် ဘၣ်ဃးလၢ ပ အခီဖျိဒီး သရၣ်တီနံ လၢအဝဲဟ့ၣ် ခီဖျိဒီးအဝဲတဲဒီးမုၢ်ကၢၢ်န့ၣ်န့ၣ် ဒီးနစံးဆၢဘၣ်လၢထံကီၢ်တအိၣ်နီတဘ့ၣ် ပှၤဂဲၤလိာ်ပှၤဘၣ်လဲၤ ဒ်သိးပှၤကပာ်ပနီၣ်န့ၣ်ဒီး ပှၤကဘၣ် declare independent ဝံၤမး ဘၣ်အိၣ်ယံၤလၢညါတၢ်ဒုးဂၤလၢတ declare independent ဒံးဘၣ် အိၣ်ဒၣ်လၢ form ထီၣ်ဝဲဒၣ် government body ယါန့ၣ်လီၤ. ဝံၤ မ့ၢ်ကီၢ်ခိၣ်စီၤဘးကၠံတၢ်န့ၣ် အိၣ်ဒၣ်လၢသူၣ်ထီၣ်ဝဲကီၢ်သူလ့ၤပဒိၣ်ဒီးအမိၢ်လ့ၤပှၢ် နာ်က့ထဲန့ၣ်ပတီၢ်န့ၣ် အဝဲသူၣ်ထီၣ်ဝဲကီၢ်သူလ့ၤ ပဒိၣ်ဒီးအမိၢ်လံၤမိၢ်ပှၢ်အိၣ်ကကၠီဒီလံ ဒီးမ့တမ့ၢ်တၢ်လၢအလၢပှဲၤဘၣ်ဆၣ်သနာ်က့န့ၣ် ပတဲမးလၢအမိၢ်လံၤမိၢ်ပှၢ်အိၣ်လံ. အဃိန့ၣ် ကိးလၢကီၢ်သူလ့ၤ government body ဒီး ဖဲမကီၢ်သူလ့ၤအမိၢ်လံၤမိၢ်ပှၢ်မး ပဒိၣ်အမိၢ်ပှၢ် government ကီၢ်သူလ့ၤအဝဲဒၣ် အမိၢ်လံၤမိၢ်ပှၢ်ဒီး အဝဲန့ၣ် မ့ၢ်ဆူညါတပတီၢ်န့ၣ် အဝဲကဘၣ်ဘူးဘၣ်ရၤလီၤတၢ်သဘျ့ နာ်က့တၢ်ဝဲန့ၣ် တမၤဘၣ်ဘၣ်ဒီးကစၢ်သံလီၤ. တၢ်လၢတၢ်သဘျ့အီၤန့ၣ် နဘူးဘၣ်ရၤလီၤလၢထးခိၣ်တသ့ယဲၢ်ဘၣ် နကဘၣ်ကွဲးအီၤလၢလံာ်လၢလဲၢ် မ့ၢ်လီၤန့ၣ် ပှၤလၢအဘူးဘၣ်ရၤတၢ်သဘျ့သ့ၣ်တဖၣ်န့ၣ် ကဘၣ် sign လီၤမံၤ sign လီၤတၢ်လီၤတံၢ်လီၤဆဲး ဘျီန့ၣ် ကဘၣ်ဒိးသ့ၣ်ညါ တန့ၢ်သ့ဘၣ်ရၤလီၤယဲၢ် မ့ၢ်ဘၣ် အဃိန့ၣ် ယဲသိးပမ့ၢ်ကွၢ်လၢကီၢ်တဘျုးဘ့ၣ်မးဝဲန့ၣ် အိၣ်ဒီးပှၤ sign မံၤ sign တၢ်ကိးဘ့ၣ်ဒဲးလီၤ. တၢ်လၢတဘူးဘၣ်တၢ်သဘျ့န့ၣ် ဘူးဘၣ်ရၤလၢထးခိၣ်တသ့ဘၣ်မး နကဘၣ်မၤဒီးလံာ်လၢလဲၢ်လီၤတံၢ်လီၤဆဲး ပဒိၣ်နာ်က့ယါက့လီၤ နမ့ၢ်သူၣ်ထီၣ်ပဒိၣ် ပှၤန့ၣ် နမၤလၢထးခိၣ်တသ့ယဲၢ်ဘၣ် ကဘၣ်အိၣ်ဒီး ပှၤတီခိၣ်ရိၣ်မဲမံၤသၣ်လီၤတံၢ်လီၤဆဲးယဲၢ်လီၤ နလဲၤဒ်သိးသိးလီၤမး တခါခီန့ၣ်လီၤ. အခီပညီန့ၣ်န့ၣ် မ့ၢ်တဲန့ၣ်န့ၣ်န့ၣ် ခီဖျိနတဲလၢအိၣ်ဒီးတၢ်ဆဲးလီၤမံၤဆဲးလီၤသး အဃိဒီးပနီၣ်ဘၣ်က့ၤလၢညါလံာ်ဝါတဘ့ၣ် လၢ white paper တဘ့ၣ်န့ၣ် ခီဖျိတၢ်ဆဲးလီၤမံၤဆဲးလီၤသး နကဘၣ်အိၣ်ဖဲန့ၣ်ဧါ မ့တမ့ၢ်မ့ၢ်ဖဲလဲၣ် တၢ်တခါန့ၣ် အအိၣ်လီၤလီၤဆီဆီတဘ့ၣ် အပာ်ဃုာ်ဂီၢ်ဃုာ်လၢလံာ် white paper လံာ်ဝါန့ၣ် တၢ်လၢလံာ်ဝါဟီဒ်န့ၣ် အတဘၣ်ဃးလၢတၢ်ဆဲးလီၤမံၤဆဲးလီၤသးဘၣ် လံာ်ဝါန့ၣ် အဒိခဲခဲန့ၣ် နကလဲၤ ဒ်သိးလၢဖဲတၢ်ဒိယသိးလၢနကလဲၤတီၣ်ထီၣ်တၢ်မၤတခါခါန့ၣ် ပှၤကိးဒၣ်လၢ resume ကီးလီၤကိးဒၣ် resume အခဲခဲန့ၣ် ကလဲၤတဲဝဲပှၤကညီတၢ်ဂ့ၢ်လီၤန့ၣ် တၢ်လၢနမ့ၢ်လဲၤလၢထံသဘျ့ကီၢ်သဘျ့လီၤန့ၣ် နကဘၣ် lobby ထံဂၤကီၢ်ဂၤအိၣ်ဒၣ်ဝဲန့ၣ် နမ့ၢ် တၢ်လၢန lobby ထံဂၤကီၢ်ဂၤန့ၣ် ကဘၣ်အိၣ်ဒီးလံာ်တလဲၢ် နကလဲၤတဲဆ့ၣ်နီၤတဲတကိးယါန့ၣ်တသ့ဘၣ် ခီမီန့ၣ် တၢ်လၢလံာ်ဝါဝဲန့ၣ် အကဲဝဲလံာ်တဘ့ၣ်လၢ မ့မ့ၢ်လၢနလဲၤမၤတၢ်မၤဟီဒ်န့ၣ် နလဲၤဆှၢတၢ်မၤန့ၣ် အိၣ်လၢနီၢ်ကစၢ်တဂၤန့ၣ် ကဲနဖျိထီၣ် degree ပှဲၤဖျၢၣ်လဲၣ် မ့မ့ၢ်လၢပတဲလဲၣ် နမ့မ့ၢ်လၢနကျီထီၣ်ညၣ်ဟီဒ်န့ၣ် ပှၤနလဲၤမၤတၢ်မၤနကျဲဒီအ့ၣ်ယၤတအ့ၣ်ယၤ နလဲၤမၤတၢ်လၢထီၣ်ညၣ်ယိပှဲၤနံၣ်ပှဲၤနံၣ် မ့မ့ၢ်လၢနဂဲၤလၢထံဂ့ၢ်ကီၢ်ဂ့ၢ်ဟီဒ်ဒီး နကဘၣ်န့ၣ်လံာ်တဘ့ၣ်လၢနကဘၣ်ကွဲး ဘၣ်မနုၤဃိလၢ ယကပာ်ပနီၣ်နၤအဂီၢ်န့ၣ် တၢ်မနုၤလၢအအိၣ်ဒီးနၤလဲၣ် ပှၤသံကွၢ်နၤမ့ၢ်ယၤနီၤ ဒီးခီပညီဒီး ဒ်သိးယသံကွၢ်နၤမ့ၢ်ကယတဲန့ၣ်န့ၣ် အခီပညီဒီးဖဲန့ၣ်န့ၣ် နမ့ၢ်ပာ်ဃုာ်ဝဲဒၣ်ဖဲန့ၣ်သ့ဒီး အခီပညီဒီး ယန့ၣ်ထံၣ်ပဒိၣ်ပှၤစဲမ့ၢ် ပှၤ declare ဒီး အံၤပှၤတကျါအံၤအိၣ်ဖဲ အဝဲန့ၣ်မ့ၢ်မး ယတဲမ့ၢ် အဝဲဒ်သိးနတဲန့ၣ်မ့ၢ် အခီပညီန့ၣ် တၢ်လၢလံာ်ဝါန့ၣ် မ့ၢ်စ့ၢ်ကီးဝဲလံာ်တဘ့ၣ်လၢ နကဒိနကလဲၤတဲတၢ် နကတဲပှၤကတူၢ်လိာ်နၤအဂီၢ်န့ၣ် မ့ၢ်ယၤကဒိယ နဒၣ်ခဲခဲယသိး နမ့ၢ်ဆှၢတၢ်မၤန့ၣ် ပှၤကတူၢ်လိာ်နၤအဂီၢ်န့ၣ် နကလိၣ်ဘၣ် certificate နကလိၣ်ဘၣ်က့ၤ နကလိၣ်ဘၣ်ဒီး reference ဒီးကလိၣ်ဘၣ်က့ၤမ့ၢ်ယၤ လဲၤတဘၣ်ဘၣ်ဒီး အဝဲဒၣ်နတၢ်လဲၤခီဖျိမ့ၢ်အိၣ်ဒီးလၢပှၤဂၤတၢ်မၤလီၢ်ဒီး ကဟ့ၣ်နၤလၢလံာ်အုၣ်သးအိၣ်အံၤမ့ၢ်ယၤ အဃိန့ၣ် နမ့ၢ်လဲၤတဲဝဲနထံဂ့ၢ်ကီၢ်ဂ့ၢ် နထံသဘျ့ကီၢ်သဘျ့န့ၣ် နလံာ်ဝါကဘၣ်ပာ်, နလံာ်ဘူးဘၣ်ရၤလီၤတၢ်သဘျ့အီၤကဘၣ်ပာ်, နပဒိၣ်ကဘၣ်အိၣ်, တၢ်ဝဲန့ၣ်ကဘၣ်အိၣ်ဒီးနၤစိ, တၢ်ဝဲန့ၣ်တုၤလၢအိၣ်ဒီးနၤစိလံလီၤန့ၣ် နလဲၤတဲသကိးတပှၤန့ၣ် ပှၤကွၢ်လီၤနကံနစီဒီးလၢပှဲၤ, ပှၤကွၢ်မ့ၢ်ဒီးလၢနဂ့ၢ်နကျိၤဒီးကနးလီၤ အဝဲန့ၣ် ပတဲလၢပှၤကတူၢ်လိာ်နၤအဂီၢ်န့ၣ် ညီကၣ်က့ၤလီၤ မ့မ့ၢ်မ့ၢ်ကန့ၣ်ဒီး ဒီပုၢ်ဝဲၢ်လၢအကနၣ်တၢ်ဖိသ့ၣ်တဖၣ် ခဲအံၤဒီး ပဟဲက့ၤစံးဆၢဘၣ်မနုၤဒီး ပှၤဃ့ဒီးပှၤအါမး, ဒီးပသရၣ်တီန့ၢ်အတၢ်သံကွၢ်န့ၣ် ပှၤတစံးဆၢနီတဂၤမ့ၢ် ပှၤတတဲလၢအဂ့ၢ်ကျိၤ ပှၤတဲဒိၣ်မးအိၣ်ဒၣ်လၢပှၤတဲ မုၢ်ဆ့ၣ်မုၢ်ဂီၤလၢအတက့ၢ်အတကွီၢ်ပူၤအါထီၣ်တကဲဒီးပှၤတတဲဘၣ်. အဃိန့ၣ်န့ၣ် ပထံၣ်ဘၣ်လၢ ခီဖျိတၢ်သ့ၣ်တဖၣ်အံၤန့ၣ်ဒီး KNU တဂဲၤလိာ်အနီတဘျီဒံးဘၣ်. နာ်က့ဒီး တချုးလၢအတုၤဒၣ် 1956 န့ၣ် အတၢၢ်ကွံာ်ဝဲလၢအမဲာ်ဘိဝံၤလံ, ဒီးအဝဲသ့ၣ်တဲဝဲဒၣ်လၢ ပှၤတတူၢ်လိာ်ပှၤနီတဖု, ဒီးအတၢ်ခီဖျိဒီးအဒုးအိၣ်တဘျီခါန့ၣ် ပမၤထီၣ်လံ ပှၤတကနၣ်ဃုာ်ဘၣ် ပပၢဘၣ်ဝ့ၢ်အဖျၢၣ် 60, ဒီး နာ်က့ဒီးတၢ်လၢပတဲအီၤလံာ်ဝါမ့ၢ်ဂ့ၤ မ့ၢ်ဘၣ်ကၠိဖဲန့ၣ်ဟီဒီး ပတတဲဒံးဘၣ်မး ခီဖျိလၢတၢ်ကဂဲၤလိာ်အီၤလၢကန့ၢ်ဘၣ် ကအိၣ်ဒီးထံဂုၤကီၢ်ဂၤအလီၢ်ဘ့ၣ်ကဒိၣ်ဒီးပဒိၣ် တၢ်လၢပတဲအီၤတခါအံၤန့ၣ် အတမၤနီတခါဘၣ် နာ်က့ဒီးတဲဝဲဒၣ်လၢ ပဂဲၤလၢအဘျုးဒိၣ်ဘၣ် ပတၢၢ်လၢအမဲာ်ဘိဝံၤဒီး 1956 အလီၢ်ခံန့ၣ် ပစးထီၣ်က့ၤလၢ federal န့ၣ်လီၤ. အဃိန့ၣ်န့ၣ် တၢ်တခါအံၤအကဲဝဲဒၣ်လၢယၤတဂၤန့ၣ် အလီၤဂာ်လၢ မၤကမၣ်ခိၣ်နၢ် မၤကမၣ်ဘၣ်ပပှၤကညီအတၢ်န့ၢ်သါဖးဒိၣ်တခါ, ဘၣ်မနုၤလဲၣ် အတမၤဒံးတၢ်မၤ တၢ်မိၢ်လံၤမိၢ်ပှၢ်ဒီးတၢၢ်ဝဲလံ, ပမ့ၢ်တဲန့ၣ်န့ၣ် မ့မ့ၢ်လၢအမၤလိာ်လၢအဒုးအိၣ်ထီၣ်ပဒိၣ်အဒုးအိၣ်ထီၣ်လီၤဘံၣ်ဒီးလဲၤတဲဝဲတန့ၢ်ဘၣ်တကျိၤလၢၤဘၣ် မ့ၢ်တၢၢ်ဝဲဟီန့ၣ်န့ၣ် အဘၣ်ယသး အခီပညီကိးညါတကဲးအဆဲန့ၣ်, ဝံၤဟီန့ၣ်န့ၣ် ခဲခဲဟီန့ၣ်န့ၣ် ပအဲၣ်ဒိးလၢ ခီပညီနတဲတၢ်ခါဒီးပနၢ်ပၢၢ်အီၤဖးရှဲလံ, ပအဲၣ်ဒိးလၢ 1956 န့ၣ်ဒီး အဝဲသ့ၣ်စးထီၣ်မၤဝဲဒၣ်လၢ federal တဖၣ်န့ၣ်လီၤ. ဒီးပမ့ၢ်ဒွးလၢခဲဒုးအိၣ်တဘျုးနံၣ်လံ, 1956 ပှၤလၢ 60 ဘျဲၣ်န့ၣ်န့ၣ်လီၤ. ဒီးအဝဲ အခီပညီပအဲၣ်ဒိးသံကွၢ်အီၤန့ၣ်ဒီး နထံၣ်ဘၣ်လၢအ federal အတၢ်မၤအံၤအလဲၤ အတၢ်လဲၤတုၤဖဲလဲၣ်ဟီ နဲဟီဒုး နတဲပှၤကဘၣ်တမံၤမံၤ အခီပညီအတၢ်နံၣ်ပှဲၤန့ၣ် အ federal လဲၤတုၤဖဲလဲၣ်န့ၣ် န့ၢ်ဝဲအဒိဘၣ်တခါခါ တဘၣ်လၢညီဘၣ် မ့တမ့ၢ်မ့ၢ် အဝဲမ့ၢ်နၢ်ဟူပတၢ်ကစီၣ်ဒီးမ့ၢ်ကွၢ်လီၤဘၣ်မ့ၢ် အကစံးဆၢပှၤဒ်လဲၣ်, အဝဲန့ၣ် နဲဒိးတဲတခါခါဒံးဧါ. တၢ်နံၣ် 60 တၢ်လၢ federal န့ၣ် တၢ်လၢ federal န့ၣ် ကဲဝဲဒ်သိးလၢ ယတဲမးမၤ federal တၢ်ဂ့ၢ် ဒ်သိးလၢနကဲပှၤပိာ်ခွါတဂၤန့ၣ် နလဲၤစးအဲၣ်ပှၤပိာ်မုၣ်တဂၤန့ၣ် ပှၤပိာ်မုၣ်နၤတဂၤဒီး တအဲၣ်နၤဘၣ်န့ၣ် နစးအဲၣ်လဲၤလူၤဖဲန့ၣ် အဝဲန့ၣ် နစးအဲၣ်မးစးအဲၣ်နၤ ပှၤလၢတၢ်ချၢန့ၣ် နကမၢလၢ အအဲၣ်ဆူၣ်နၤဒီး အဝဲပှၤတမၢနၤဘၣ် ပှၤတမၢဝဲဘၣ် အဝဲန့ၣ် တမ့ၢ်တၢ်လၢအဂ့ၤဘၣ်မး မ့ၢ်ဧါ. ခီမီဒီး အဝဲန့ၣ်လဲၤလၢဒီးပိာ်ခွါတဂၤ ယတစးအဲၣ်ဘၣ် စးအဲၣ်ယၤလဲၤလူၤ နကလဲၤမၢဆူၣ်တၢ်ပိာ်မုၣ်တဂၤ အဲၣ်တၢ်ပိာ်ခွါန့ၣ် တအဲၣ်ဝဲတသ့ဘၣ်မး. အခီမီတၢ်လၢတၢ်ဂဲၤလိာ်လၢ federal န့ၣ် ထံဂၤကီၢ်ဂၤဟဲမၤစၢၤနၤတသ့ဘၣ်. အအိၣ်ဒၣ်နကဒဲကဒဲ နဘၣ်ကျဲၤလိာ်သးဒီး နကဘၣ်ဆီၣ်ဝဲဒၣ် နကဘၣ်ဆီၣ်ဝဲပယီၤန့ၣ် တုၤလၢအနၢ်ကုလီၤဘျးန့ၣ် အနၢ်ကုမ့ၢ်လီၤဘျးဒုးဘၣ်သ့ၣ်သ့ၣ်ဒီး နန့ၢ်ဘၣ် federal တသ့မး. မ့မ့ၢ်လၢပှၤ နကသူၣ်ထီၣ်ဝဲဒ်သိးလၢထံဂၤကီၢ်ဂၤ diplomat မ့ၢ်ဂ့ၤ နကဒုးအိၣ်ထီၣ်တၢ်ရ့လိာ်လၢထံဂၤကီၢ်ဂၤ ထံဂၤကီၢ်ဂၤကဒုးအိၣ်ထီၣ်ဝဲဒၣ် တၢ်သ့ၣ်တဖၣ်န့ၣ် ပှၤမၤတသ့နီတမံၤဘၣ်. အကဲဝဲဟံၣ်ဖိဃီဖိတဖျၢၣ်တၢ်ဂ့ၢ်ကီ ကဲဝဲနၤဒီးပှၤခံဂၤဘၢၣ်စၢၤတၢ်ဂ့ၢ်ကီလီၤ. အဝဲန့ၣ်လဲၤဝဲဒၣ်တၢ်ဂ့ၢ်လီၤဆီဆီတခါလီၤ. အဃိန့ၣ်ဒီး ပကွၢ်လၢတၢ်ပၢၢ်ဆၢနံၣ်ပှဲၤအံၤန့ၣ် နံၣ် 60 တလးအဂဲၤလိာ်လၢ federal န့ၣ် နံၣ်ပှဲၤန့ၣ် ဝဲဒၣ်လဲၤထံၣ်လိာ်သးဒီးပယီၤဝဲဟဲက့ၤ တဘၣ်လီၤဝဲလီၤဒီး တဘျီတခီၣ်န့ၣ် ယတဲနၤဝဲ ကၢ်သိးယတဲနၤဝဲ မ့ၢ်ကွၢ်ဘၣ်စးအဲၣ်လိာ်သး အိၣ်တဘျီန့ၣ် မၤသးအဲၣ်အဲၣ်တအဲၣ်အဲၣ်န့ၣ် မၤဝဲအဲၣ်အဲၣ်တအဲၣ်အဲၣ် တဘျီတခီၣ်န့ၣ် ဆိလိာ်သးပူၤထံၣ်ပူၤထံၣ် မၤသးဆိဆိလီၤ အက့ၤဆဲးကျိးလိာ်ကသးလံနၤ တဲလိာ်သးနူတံနူတံတံတဲတဲကလံနၤ နဆိကမိၣ်ဒီးပှၤခံဂၤဒီး ကကဲထီၣ်ထံထံဧါ အကဒံကဒါ ဆိလိာ်ကဒီးသးလံ KNU federal န့ၣ် မၤသးယါန့ၣ်လီၤ. မၤသးထံၣ်လိာ်သးတဘျီဘျီ တဲထံၣ်လိာ်သးဝံၤ ထံၣ်လိာ်သးဝံၤ တဲသကိးတၢ်ဒီးပှၢ် ဒဲတုၤပှီၢ်ခီၣ်နံၤဝ့ပျါကဒီး တၢ်က့ၤတသီက့ၤသီ ယါလီၤကသးလံ. အဝဲန့ၣ်အတၢ်န့ၣ်လဲၤယါမး တၢ်ဒ်န့ၣ်တကလုာ်န့ၣ် အကတၢၢ်တသ့ဘၣ်. မ့ၢ်လီၤန့ၣ် တၢ်လၢတၢ်ကတိၤ ideology တၢ်လၢ federal န့ၣ် အကဲဝဲတၢ်ကတိၤလၢ ideology တၢ်လၢ federal တၢ်ကတိၤန့ၣ် ideology န့ၣ် အကဲဝဲတၢ်ဆိကမိၣ်တၢ်ကတိၤတခါလီၤ. အမိၢ်လံၤမိၢ်ပှၢ်တအိၣ်ဘၣ်. နကၢတံၢ်အီၤဒီးသီတသ့ဘၣ်, နထိၣ်အီၤပျၢ်အီၤတသ့ဘၣ်. တၢ်ဂ့ၢ်ကီလၢ နပၢအီၤလၢ နကပၢလီၤလၢသ့ၣ်တၢ်ပူၤ နကခးတံၢ်အီၤဒီးတသ့ဘၣ်. အကဲဝဲတၢ်ကတိၤ တၢ်ဆိကမိၣ်တၢ်ကတိၤတခါအိၣ်လီၤ. ခီပညီန့ၣ် တၢ်လၢနထံၣ်ဒီး ခီပညီဝဲအသုသ့ၣ်တဖၣ်န့ၣ်ဒီး ပကဲတၢ်ပၢၢ်ဆၢကၢ်ထီၣ်ဒီး မၤဝဲဒၣ် ထံသဘျ့ကီၢ်သဘျ့ဒီး ဖဲတထၢဖှိၣ်တဲဒၣ်လွံၢ်နံၣ်ဖိ ဒီးပကွၢ်က့ၤဒီးခဲလၢာ်ခဲဆ့ 1949 တၢ်ပၢၢ်ဆၢစုကဝဲၤတၢ်ဒုးကၢ်ဒီး ဒီး 56 ဒီးအိၣ်လီၤနွံနံၣ်ဃိးနံၣ်လီၤဒီး အဃိဒီး ပှၤတၢၢ်ကွံာ်လၢအမဲာ်ဘိလီၤ. ဒီးယဲဒၣ်အါတက့ၢ်ယတဲလီၤလၢ မ့မ့ၢ်လၢ federal ဒီး 2020 န့ၣ် ယတၢၢ်ကွံာ်လၢအမဲာ်ဘိလံမး. ဘၣ်မနုၤလဲၣ် ပထံၣ်ဘၣ်လၢအဝဲ ဟဲတုၤခဲအံၤဒ်မုၢ်ကၢၢ်ဒီးအိၣ်ဒၣ်လၢ အလဲၤ ဒ်သိးနတဲတၢ်ပိာ်န့ၣ် အလဲၤတတုၤက့ၤတတုၤနီတတီၤဒံးဘၣ်. အိၣ်ဒၣ်ဝ့ၤဝီၤရ့ၣ်ဝီၤဖဲန့ၣ် အခိၣ်ဒိၣ်အမဲာ်ဒိၣ် ရ့ဝ့ၤဝီၤတဘျီဘျီ. အဃိန့ၣ်ဒီး အနံၣ် 60 ဘျဲၣ်နာ်က့ဒီး တၢ်လဲၤတတုၤက့ၤတတုၤနီတပူၤဘၣ်. ကဲ မ့ၢ်ဒ်န့ၣ်ဟီန့ၣ်န့ၣ် လၢခံကတၢၢ်တခါလီၤ. ဒ်သိးလၢနတဲဝဲဒၣ်မုၢ်ကၢၢ်လၢ ခီပညီ federal လဲၤတတုၤက့ၤတတုၤနီတခါဘၣ်. ဒီးအ case အဝဲန့ၣ်န့ၣ် လၢနကဆီတလဲ case လၢအဂၤတခါ ဒ်သိးနတဲညီနုၢ်တ့ၢ်လီၤ. တုၤလၢနလီၣ်ဖျါဒီး န declare ဒီး independent နဒုးဒီးပဒိၣ်လံဘျီန့ၣ်ဒီး အဝဲန့ၣ်န့ၣ် န case န့ၣ် ကဲထီၣ် case လၢအဂၤတခါလံ. ကဲတဲပၠးန့ၢ်ပှၤ တဲပၠးန့ၢ်ပှၤ ဘၣ်မနုၤလၢအကဲထီၣ် case လၢအဂၤတခါလဲၣ်, ဘၣ်မနုၤလၢအတဘၣ်ဃးလၢၤဒီး federal တၢ်မၤဘၣ်လဲၣ်န့ၣ်ဒီး အ case လၢဘၣ်န့ၣ်ဒီး န့ၣ်အဒိတခါကသ့ဧါ. ခဲခဲအံၤ federal အဒိန့ၣ်ဒီး ခဲခဲအံၤ federal ဘၣ်လဲၤလၢပယီၤကီၢ် မ့ၢ်တဲဒီးတဲမ့ၢ်တန့ၣ် အ့ၣ်လိာ်သး အ့ၣ်လိာ်သး ဒ်သိးနတဲအဒိမုၢ်ကၢၢ်န့ၣ် အ့ၣ်လိာ်သး နာ်က့ဒီး okay ပမ့ၢ်လဲၤလၢ independent ဟီန့ၣ်န့ၣ် ထံသဘျ့ကီၢ်သဘျ့ဟီန့ၣ်န့ၣ် အ case မၤသးဒ်လဲၣ်, ဘၣ်မနုၤလၢအတဘၣ်ထွဲဘၣ်ဃးလိာ်သးန့ၣ် ပှၤတၢ်ဒိတခါတဲပၠးန့ၢ်ပှၤတစဲးဖိလီၤဒီး ဝံၤလီၤ. အဝဲန့ၣ် နမ့ၢ်လဲၤလၢ independent အီၤဒုန့ၣ် independent အီၤဒုန့ၣ် လဲၤကျဲသ့တဘုဘိ နာ်က့အီၤဒုဒီး အကတုၤအတုၤအိၣ်တတုၤဘၣ် အဝဲပတဲဒိ ပတဲအီၤ case ခါအံၤန့ၣ် အဒိဟ့ၣ်နၤ case အ Somaliland, Somaliland န့ၣ် လဲၤ independent declare လီၤ independent ဒီး Somalia တၢ်ဂ့ၢ်န့ၣ် မၤလၢကစၢ်ကျီၢ်အီၤလၢကစၢ်ကျီၢ်လီၤ တဘၣ်ဃးဘၣ်. ပှၤပာ်ပနီၣ်ဒုအိၣ်က့ၤတကဲးတမှဲၤ အဝဲန့ၣ် Somaliland တၢ် case ဒီးပမ့ၢ်ကွၢ်ခဲခဲန့ၣ် လၢ India န့ၣ် ပှၤလၢ declare လီၤ independent အိၣ်တဒူၣ်ယဲ ပှၤလၢဘူးဘၣ်ဒီး independent န့ၣ် တၢ်လၢ Kuki န့ၣ် အဘူးဘၣ်ဒီးတၢ်သဘျ့ဝံၤလံက့ၤ နမၤလၢကပီၤ မၤဝဲဒၣ်တၢ်သဘျ့မုၢ်နံၤကိးနံၤဒဲးလီၤ မၤဝဲလၢကျီၢ်အီဝဲလၢကျီၢ်လီၤ India တၢ်ဂ့ၢ် India တၢ်ဂ့ၢ်လီၤ နာ်က့ဒုပှၤတပာ်ပနီၣ်နီတဂၤဘၣ် နာ်က့ မၤဝဲလၢကစၢ်ကျီၢ်ကစၢ်ကျါလီၤ အဝဲန့ၣ် အ case န့ၣ် တုၤလၢနမ့ၢ်ဘူးဘၣ်ဒီးတၢ်သဘျ့လီၤန့ၣ် ပယီၤကီၢ်တၢ်ဂ့ၢ်ပယီၤထံရူၢ်ကီၢ်သဲးတဘၣ်ဃးနထံရူၢ်ကီၢ်သဲးလီၤ. ကဲဝဲ ခီမီန့ၣ် လဲၤလီၤဆီဆီလီၤ. ခီမီပယီၤတၢ်ဂ့ၢ်န့ၣ် တၢ်ဂ့ၢ်န့ၣ်လဲၤလီၤဆီလံ. ပယီၤမ့ၢ်အ့ၣ်လိာ်သးနာ်က့တဘၣ်ဃးနၤဘၣ်. ခီမီန့ၣ် အိၣ်ဒၣ်လၢပယီၤမ့ၢ်အ့ၣ်လိာ်သးဒီး အိၣ်ဒၣ်နဘၣ်တဲအီၤလၢ အ့ၣ်လိာ်သးလၢတဂ့ၤနၤ ကွၢ်လီၤသုမဲာ်မၤတထံၣ်မၤတကိးယါန့ၣ်လီၤ. လၢနကဘၣ်လဲၤအိၣ်ဃူလၢနတဂၤလၢနဃၣ်န့ၣ် အဝဲန့ၣ် အလီၢ်တအိၣ်လၢၤဘၣ်. အဝဲန့ၣ် ခီမီတမ့ၢ်လၢနတၢ်ဂ့ၢ်ဘၣ်မး ဒ်သိးခဲထံဂၤကီၢ်ဂၤမၤဝဲ ဒ်သိးပယီၤအ့ၣ်လိာ်သးလဲၤလိာ်နၤထံဂၤကီၢ်ဂၤန့ၣ် အိၣ်ဒၣ်လၢတဲဝဲသ့လၢ သုကဘၣ်အိၣ်ဃူအိၣ်ဖိး သုကဘၣ်ထံၣ်လိာ်သးတဲတကိးဒၣ် သုကဘၣ်ကျဲၤဃူကျဲၤဖိးယါန့ၣ်လီၤ. နာ်က့ဒုဒီးပှၤခံဂၤဒုဒီး တဂၤဂၤလၢအတဆှီဝဲဒၣ်ပြ့ၤနီတဂၤလီၤ နလဲၤကျဲၤတန့ၢ်ဘၣ်. အဝဲန့ၣ် ထံသဘျ့ကီၢ်သဘျ့န့ၣ် အဝဲန့ၣ် အ shame မး ထံတဘ့ၣ်ကီၢ်တဘ့ၣ် အဒိခဲကဲန့ၣ် မ့ၢ် declare လီၤ independent န့ၣ် အဝဲတၢ်လၢ declare တၢ်လၢနဘူးဘၣ်ဒီးတၢ်သဘျ့န့ၣ် အိၣ်ဒီးနီၢ်ခိၣ်ဂီၤတဘျီဃီလီၤ. အိၣ်ဒီးနီၢ်ခိၣ်ဂီၤဝဲန့ၣ် အဒိပယီၤမ့ၢ်အ့ၣ်လိာ်သးလံဘျီန့ၣ် ပယီၤလၢဟဲလၢနဟီၣ်ကဝီၤန့ၣ် နကဘၣ်ပာ်ဒ်သိး ပှၤဘၣ်ကီဘၣ်ခဲလီၤ. ကဘၣ်မ့ၢ်ပှၤဒ်သိး refugee လီၤ. လၢကဟဲလၢနဟီၣ်ကဝီၤလီၤ ကသူၣ်ထီၣ်အသုးမုၢ်သံၣ်ဘိ ကခးကဒါက့ၤ အဒိ ကခးကဒါက့ၤပှၤလၢဒိၣ်န့ၣ် အဝဲန့ၣ် လ့ၤတက့ၤန့ၣ် ဘၣ်ဟ့ၣ်ခွဲးဝဲဒၣ်ဒူၣ်န့ၣ် အဝဲန့ၣ် ကဘၣ်ဟဲအိၣ်လၢ အဒိမ့ၢ်ဟဲအိၣ်ဒ်သိးပှၤဒူဖိတဝီဖိအိၣ်ဝဲသ့ မ့ၢ်ဧါ ဖုအီၣ်မးအီၣ်အိၣ်ဒ်သိး refugee ဒီး ပှၤဘၣ်ကီဘၣ်ခဲန့ၣ် နဟ့ၣ်လီၤ တ့ထီၣ်န့ၢ်အီၤဒီး refugee ဒဲကဝီၤတခါသ့န့ၣ် တ့န့ၢ်အီၤ အကဘၣ်အိၣ်ဝဲန့ၣ်လီၤ. အခီန့ၣ် တုၤလၢမ့ၢ်ဘူးဝဲတၢ်သဘျ့န့ၣ် နကဘၣ်အိၣ်မူဒ်သိးပဒိၣ်တဖုထံကီၢ်တဘ့ၣ်လီၤ. နကဘၣ်အိၣ်ဝဲဒၣ် diplomat လီၤတံၢ်လီၤဆဲးယါန့ၣ်မးနီၤ. တဘၣ်မ့ၢ်လၢကၠီၤသူဟဲဒီး နဟ့ၣ်လီၤကျိ ကၠီၤဝါဟဲဒီး နဟ့ၣ်ကျိ ကၠီၤသူဟဲလီၤ နဟ့ၣ်အီၤတၢ်သိၣ်လိကၠီၤဝါတသ့လၢၤဘၣ်. အဝဲန့ၣ် ထံသဘျ့ကီၢ်သဘျ့လဲၤလီၤဆီ တမ့ၢ်လၢနကလဲၤဆီတလဲပယီၤကီၢ်ဘၣ်. အဝဲန့ၣ် ကဲဒၣ်လၢနအိၣ်န့ၣ် နအဲၣ်ဒိးအိၣ်န့ၣ် ကစၢ်ကီၢ်လီၤဆီဒၣ်ဝဲ ပယီၤတၢ်ဂ့ၢ်ဒီးပယီၤကမၤဒၣ်ဝဲ နာ်က့ပှၤမ့ၢ်ဘၣ်ကီဘၣ်ခဲဒီး နတိၢ်စၢၤမၤစၢၤယါန့ၣ် နဝဲဒၣ် ယဆိကမိၣ်ဒၣ် ပှၤလၢအဲၣ်ဒိးဃ့ၢ်ဒီးယၤတဘျုးဂၤအဃိန့ၣ် ယဆိကမိၣ်လၢနၢ်ပၢၢ်ကဆှဲလီၤ. ခဲကဲဒ် KNU ဟီၣ်ကဝီၤ ပှၤမ့ၢ်ဟဲတဂၤန့ၣ် ပှၤသးခုညါ ပှၤလဲၤ train ညါ ပှၤဟ့ၣ်လီၤကျိဟ့ၣ်လီၤဝဲ ကက့ၤမ့ၢ်အ့ၣ်လိာ်သး အဃိန့ၣ်ဒီး ခဲဒ်ပဟ့ၣ်သုတၢ်ဒိတခါလီၤ ခဲဒီး အဝဲန့ၣ် federal တၢ်မၤ နာ်က့မ့ၢ်လၢထံသဘျ့ကီၢ်သဘျ့အတၢ်မၤန့ၣ် ပဟဲအိၣ်လၢကီၢ်အမဲရကၤ န Canada, Norway, Sweden န့ၣ် ပှၤတ train နၤလၢကျိက့ၤခးက့ၤပှၤတဂၤ ပှၤတတဲနၤနီတဂၤဘၣ်. အဃိန့ၣ်န့ၣ် အဝဲအံၤ ပအဲၣ်ဒိးတဲလၢ ပှၤလၢဃ့ဒီး အဲၣ်ဒိးကနၣ်ထံသဘျ့ကီၢ်သဘျ့အ case လီၤဆီလၢာ်န့ၣ် ယဆိကမိၣ်သးဒ်အဝဲဒၣ် သုကဖုသံနီၣ်ဒီးကိးနီၢ်ဂၤဒဲးလီၤ. လၢတၢ်ဂ့ၢ်ပတဲအီၤတဟါညါဒ် ဒီး တၢ်လၢပတသံကွၢ်ဘၣ်နၤန့ၣ် အဲၣ်ဒိးတဲအါထီၣ်အိၣ်လီၤတဲာ်တမံၤမံၤဒံးဧါ. မ့ၢ်အဲၣ်ဒိးတဲတခါလၢ မ့မ့ၢ်လၢ federal တခီဒုဒီး ပယီၤမ့ၢ်အ့ၣ်လိာ်သးဒီး နဘၣ်အ့ၣ်လၢအကျါန့ၣ်, ပယီၤမ့ၢ်မုာ်လိာ်သးဒီး နဘၣ်မုာ်လၢအကျါန့ၣ်လီၤ. အကျဲအိၣ်ဝဲန့ၣ်လီၤ. ဒီးလၢန့ၣ်မဲာ်ညါဒီး ပှၤကညီန့ၣ် တဲဖးဝဲခံဖုခံဖုန့ၣ် ပယီၤမ့ၢ်အ့ၣ်လိာ်သးလၢ အဝဲတဖုအီၤဒီးအိၣ်လၢန့ၣ် အဝဲတဖုအီၤဒီးအိၣ်လၢန့ၣ် ပတၢ်ဒိခဲအံၤသိး ပဖုမၤယ့မီၤဒီး အိၣ်ဝဲဒၣ်လၢ မ့ၢ်အီၤလဲၤအကျါန့ၣ် ပဖုမၤဝ့ခ့သးအီၤဒီး အိၣ်ဝဲဒၣ်လၢ အစၢကၠံအကျါန့ၣ် အဝဲန့ၣ် နမ့ၢ်အိၣ်လၢပယီၤထံလၢကီၢ်ပူၤလီၤဒီး နအိၣ်ယါလီၤဒီး ပှၤမ့ၢ်အ့ၣ်လိာ်သး နဘၣ်အ့ၣ်ပၠးဝဲခံက့ၤ တၢ်မၤဒ်နကအိၣ်ဖဲလဲၣ်တပၤလီၤဒီး ကအိၣ်က့ၤလၢနတၢ်ဆၢတဲာ်မးဝဲန့ၣ် အခီမီဒီး ပတၢ်အံၤန့ၣ် ယံာ်ယံာ်လီၤ ပအိၣ်လၢပှၤအ့ၣ်လိာ်သးအကျါယံာ်လီၤ ပတဲကဒဲနၤ ပအ့ၣ်လိာ်ပသးန့ၣ် ကဲဝဲလၢတၢ်ဘၣ်ကူဘၣ်ဂာ်တခါမး တၢ်ဝဲန့ၣ် တမ့ၢ်တၢ်ဂ့ၤလၢပှၤကညီဖိကီၢ်မး တၢ်လၢပှၤအ့ၣ်လိာ်သး နထံၣ်ပှၤအ့ၣ်လိာ်သးယံာ်ယံာ်လီၤဒ်န့ၣ် ဟးအ့ၣ်ပှၤဒိၣ်လီၤ နက့ၤအ့ၣ်လိာ်ကဒါနဟံၣ်ဖိဃီဖိယံာ်မးလဲၣ်သဲန့ၣ် အဝဲန့ၣ်ကဲတၢ်ဘၣ်ကူဘၣ်ဂာ်လၢတဂ့ၤဘၣ် အဝဲန့ၣ် တၢ်လၢယအဲၣ်ဒိးတဲတခါမ့ၢ်ဘျီဒုဒီး လၢ အပူၤကွံာ်ဒီးပတဲဝဲတၢ်ပၢၢ်ဆၢမုၢ်နံၤတခါအဃိန့ၣ်ဒီး တၢ်ပၢၢ်ဆၢမုၢ်နံၤဒုကပှဲၤထီၣ်ဝဲနံၣ် 200 န့ၣ် လိၣ်ဂ့ၤဝဲဒၣ် 24 နံၣ်လီၤ. အဃိန့ၣ်ဒီး ပကစးမၤတၢ်ပၢၢ်ဆၢမုၢ်နံၤဒံးဧါ, မ့တမ့ၢ်အီၤဒီး ပကမၤက့ၤလၢတၢ်သဘျ့မုၢ်နံၤဧါ, ထံသဘျ့ကီၢ်သဘျ့မုၢ်နံၤဧါဒီး အိၣ်ဂ့ၤလၢ ပှၤကိး ပှၤကညီဖိကိးဂၤဒဲးအစုပူၤလီၤမး ဆိကမိၣ်ဝဲတမ့ၢ်ဧါ. ဆူညါဒီး 24 နံၣ်ဒု ဆိကမိၣ်ဒု ဝဲဒၣ်တနီၤနီၤဒု ပကထွဲလံ တနီၤနီၤဒုဒီး ဖိဒံဖိသၣ်ကဒိၣ်ထီၣ်သီဒိၣ်တုာ်ခိၣ်ပှဲၤ ဒုကအိၣ်ဒီဒူၣ်ဒီထၢမးနီၤ. အဃိန့ၣ် တၢ် 24 နံၣ်တချုးလၢအတုၤဘၣ်အီၤဒုဒီး မ့ၢ်ပကစးမၤတုၤလၢ ပကမၤတုၤလၢအနံၣ် 100 မ့ၢ်ပကပတုာ်ဝဲတၢ်တီၤလီၤဝဲဒီး အိၣ်လၢပတၢ်ဆၢတဲာ်လီၤမး, အိၣ်လၢပှၤကညီဖိကိးဂၤဒဲး အတၢ်ဆၢတဲာ် အတၢ်ဂုာ်ကျဲးစၢးဖီခိၣ်မး. အဝဲန့ၣ်တၢ်လၢယအဲၣ်ဒိးတဲအါထီၣ်က့ၤမးနီၤ တၢ်ဘျုးတၢ်ဖှိၣ်လီၤ. မ့ၢ်မ့ၢ်မ့ၢ် တၢ်ဘျုးဒိၣ်မးန့ၣ်လီၤ. လၢခံပအဲၣ်ဒိးတဲကျၢၤတ့ၢ်ဒ်လီၤ ပသးခုစံးဘျုးဘၣ်နၤ ဒီးတၢ်လၢခံကတၢၢ်လၢယအဲၣ်ဒိးတဲပိာ်နခံဂၤန့ၣ် ခီပညီ ပဘၣ်မၤ federal န့ၣ် တလဲတလဲ ပှၤမ့ၢ်ကီၢ်ပယီၤတဘ့ၣ်မ့ၢ်အ့ၣ်လိာ်အသးန့ၣ်ဒီး ပှၤကညီန့ၣ်ပအ့ၣ်လိာ်ပသးလီၤ. ကီၢ်ပယီၤမ့ၢ်မုာ် မ့ၢ်ခုၣ်ဒီး ပှၤကညီန့ၣ်ပမုာ်ပခုၣ်လီၤ. ဘၣ်မနုၤလဲၣ် ပတၢ်န့ၣ်ပမူလၢပှၤဂၤနၤဒ့ခံ ပသးပှၢ်နၤဒ့ခံ ဘၣ်မနုၤလဲၣ် ပယီၤဒ်အိၣ်ခံဖုမးမးအဃိန့ၣ်ဒီး အမ့ၢ်ဃူန့ၣ်ဒီး ပှၤကညီန့ၣ်ဃူလီၤ. ဘၣ်မနုၤလဲၣ် ပှၤကညီန့ၣ်အိၣ်လၢနပၤတဖုလၢပၤ ခီဖျိဒီး ပှၤခံဖုမ့ၢ်အ့ၣ်လိာ်သးဒီယုၢ်န့ၣ်ဒီး ပပှၤကညီန့ၣ်အ့ၣ်လိာ်သးဒီယုၢ်လီၤ. အဝဲန့ၣ် federal နာ်က့မ့ၢ်လၢထံသဘျ့ကီၢ်သဘျ့ ပှၤခံဖုန့ၣ်မ့ၢ်အ့ၣ်လိာ်သးနာ်က့ဒီး အတဘၣ်ဒီးပှၤကညီဘၣ်. ပှၤခံဖုန့ၣ်မ့ၢ်အိၣ်ဃူနာ်က့ဒီး အတဘၣ်ဒီးပှၤကညီဘၣ်. တၢ်ကတိၤကျဲၤတ့ၢ်န့ၣ်လီၤ. ပစံးဘျုးဘၣ်ဝဲဒၣ် MTT သရၣ်ပှဲၤမူ မၤတၢ်တၢ် အဃိန့ၣ်ဒီးလၢသု လၢနဟ့ၣ်ပှၤတၢ်ဆၢကတီၢ် တဲပၠးန့ၢ်ပှၤဒ် တံၤဖိသကိးဖိသရၣ်သမါအါဂၤဃ့ထီၣ်ဝဲအသိး ဒီးပဒုးနၢ်ဟူလိာ်က့ၤသကိးသး ဒီးပှၤလၢဃ့ကနၣ်တၢ်သ့ၣ်တဖၣ် share ဘၣ် ဒီးပသရၣ်ပှဲၤမူဒၣ်ဝဲအနီၢ်ကစၢ် channel အိၣ်ဝဲဒၣ် အဝဲဒၣ် နကီးပဘၣ် share ဝဲဒၣ် တၢ်န့ၣ်ဂ့ၤတစဲး ပက share ဝဲဒၣ် screen တစဲးလီၤဒီး ပကပၠးန့ၢ်နၤ ဘၣ်မနုၤလဲၣ် လဲၤနုာ်လီၤကွၢ်ဟ့ၣ်ဂံၢ်ဘါ အဝဲဒၣ် လဲၤနုာ်လီၤဟ့ၣ်ဂံၢ်ဘါဒီး ဖဲလဲၣ်ဘၣ်လဲၣ်ဖဲလီၤဘျီ ကျိကလုာ်နီၤ KL ကျိကလုာ် အစံးဘျုးလၢယၤလီၤ အဲလ်ယူဧါ မ့ၢ်ဝဲလဲၣ်ဖဲလဲၣ်ခီလီၤဟီ အဆဲးလီၤဟါ တဆဲးဘၣ် တ တမ့ၢ်ယဲအံၤဧါ. တဆဲးဘၣ်မး, ဒီးယတဲတဆဲးဘၣ်ဒီး အိၣ်တဖျၢၣ်တဖျၢၣ်ဖိတဖျၢၣ်ဖိဒီး, ဆဲးသး, တဲတၢ်ဘၣ်ဘၣ် ဖုသရၣ်, ကျိ ကလုာ်, အဆဲးသးလီၤမး. တခါဝဲ ဆဲးသးလီၤ, ဝဲနီၤ, န့ၢ်သုတစဲးဖိ. Wix gives you the power of AI to build the website you need. When I had to learn the English language, something that I did incorrectly was I ကျိကလုာ် အဝဲဒၣ်အ page font န့ၣ် မၤသးဒ်အံၤနီၤ, အဝဲသုကထံၣ်ဘၣ်ဖဲဖဲအံၤ အိၣ်ဝဲဒၣ်ကီၢ်သူလ့ၤ လီၤလီၤဆီဆီလီၤဝဲအံၤ ကီၢ်ပယီၤန့ၣ် လီၤလီၤဆီဆီလီၤ. အဃိန့ၣ် ပဃ့ကညးဘၣ် ခိၣ်နၢ်မိၢ်ပၢ်သရၣ်သမါ မ့ၢ်အဲၣ်ဒိးနၢ်ဟူတၢ်ကစီၣ်လၢအပတီၢ်ဟဲအိၣ်ထီၣ် တၢ်သ့ၣ်ညါထံရူၢ်ကီၢ်သဲးအပတီၢ်ဟဲအိၣ်ဒီး သုကလဲၤလၢ YouTube မ့ၢ်ဂ့ၤ Google မ့ၢ်ဂ့ၤ, သုကဆီၣ်လီၤဘၣ် KLOKALU ဝဲဒီး လဲၤနုာ်လီၤဆီၣ်လီၤဒၢလၢဖိလၢအံၤ, ကျံ ဝဲန့ၣ်လၢခံန့ၣ်နီၤ အဝဲအတၢ်ကစီၣ်အံၤကဒီးဖဲ အဝဲအံၤတၢ်ဂ့ၢ်တၢ်ကျိၤ အဝဲဒၣ် ခီဖျိဒီးကျိကလုာ်ဒီး အဝဲတဲလၢယိၤန့ၣ် ကီၤလၤဝါန့ၣ် တၢ်ကစီၣ်ဟဲလၢယိၤဒီးတဲဝဲသ့ တၢ်ကစီၣ်ဟဲလၢကီၤလၤဝါဒီးတဲဝဲသ့လီၤ. အဃိန့ၣ်ဒီး ဘၣ်ဃးလၢထံရူၢ်ကီၢ်သဲးတၢ်အိၣ်သးနီၤ သုလဲၤနုာ်လီၤဖဲအံၤ တၢ်လဲၤဆူထံသဘျ့ကီၢ်သဘျ့ ပှၤလဲၤလၢ independent ပှၤကဘၣ်လဲၤတီၣ်ထီၣ်တဆီတဆီန့ၣ် အဝဲတဲပၠးဖဲန့ၣ်ခဲလၢာ်ခဲဆ့လီၤ. အိၣ်ဒၣ်ဂ့ၢ်ကျိၤခဲလၢာ်ခဲဆ့ နမ့ၢ်ကးထီၣ်ကွၢ်လၢအခီၣ်ထံးန့ၣ်နီၤ အဝဲဟ့ၣ်ဒၣ်တၢ်သိၣ်လိ ဘၣ်ဃးထံကီၢ်တဘ့ၣ်တဘ့ၣ်မၤန့ၢ်က့ၤအတၢ်သဘျ့ဒ်လဲၣ်. အဝဲန့ၣ်ကြၢးလၢကညီဖိသူၣ်ဘီၣ်သးစၢ် ပှၤလၢအသူၣ်ဆူၣ်သးဂဲၤလၢထံသဘျ့ကီၢ်သဘျ့သ့ၣ်တဖၣ် အဝဲမ့တမ့ၢ်နာ်က့တၢ်လၢတၢ်ပှဲၤဒီး ကမ့ၢ်ဝဲဒၣ် beginner တခါလၢအဂ့ၤဒိၣ်မး ကီၢ်တဃာ်လၢအဆူၣ်တခါ လၢတၢ်ကလဲၤထံသဘျ့ကီၢ်သဘျ့ အဝဲန့ၣ်မ့ၢ်ပအဲၣ်ဒိးဘိးဘၣ်သ့ၣ်ညါလိာ်တဆၢတကတီၢ်ဃီန့ၣ်လီၤ. နာ်က့ဒၣ်အဝဲတဲတၢ်တစဲးဖိစဲးဖိလီၤ. အဝဲတဲတၢ်အိၣ်မံးနံးတဆံကဲမံးနံးဖိ ဒီးပကွၢ်ဖဲပှၤကွၢ်တၢ်စှၤလီၤ. ပကွၢ်ဖဲ တဆံဃုဆံသၢအီ 3K ထီၣ်ဘးအိၣ် ပကွၢ်လၢအကထိအိၣ်တနီၤက့ၤ အဃိန့ၣ်ဒီး နုာ်လီၤဟ့ၣ်ဂ့ၤအဃိတၢ် ယဲန့ၣ်အါတက့ၢ်ယနုာ်လီၤကနၣ်ကိးဘျီဒဲးလီၤ. ပမၤလိန့ၣ်တၢ်ကတိၤ နာ်က့ဒီး အါတက့ၢ်ယကနၣ်လၢတၢ်မၤလိလၢအပူၤကွံာ်လၢဟ့ၣ်တၢ်သိၣ်လိ ဘၣ်ဃးလၢ partial recognize state ဧါမ့ၢ် ဝဲဒၣ် full recognize state ဧါမ့ၢ် တၢ်သ့ၣ်တဖၣ်န့ၣ် တဆီတဆီတဆီ အဝဲဒၣ်တၢ်ဘၣ်ဂံာ်ဂုာ် တၢ်ဘၣ်ဂံာ်ဂုာ်လၢတၢ်ကိးပူၤ တၢ်ဘၣ်ဂံာ်ဂုာ်လၢတၢ်ချၢ တၢ်သ့ၣ်တဖၣ်န့ၣ်နီၤ အဝဲအဲၣ်ဒိးတဲဘၣ်တဘျီဃီ အဲၣ်ဒိးဒုးသ့ၣ်ညါက့ၤ ပထံဖိကီၢ်ဖိ တံၤဖိသကိးဖိ မိၢ်ပၢ်သရၣ်သမါ မ့ၢ်တၢ်ဘိးဘၣ်သ့ၣ်ညါဒီးတၢ်ဃ့ ပကတဲတၢ်ဘိးဘၣ်သ့ၣ်ညါ တၢ်ဒုးသ့ၣ်ညါဒီးတၢ်ဃ့ ဃ့သကွံၢ်ကညးဒ်တမ့ၢ်ဘၣ်တၢ်ကတိၤဝဲပဘၣ်တဲဒ်လဲၣ် အဝဲဒၣ်ဒုးသ့ၣ်ညါနီၤ အဝဲဒၣ်ပှၤလၢကွၢ်တၢ်ကစီၣ် သးအိၣ်နၢ်ပၢၢ်တၢ်ကစီၣ်အါထီၣ်သ့ၣ်တဖၣ်န့ၣ် ဟဲနုာ်လီၤဟ့ၣ်ဂံၢ်ဘါဖဲန့ၣ်တက့ၢ်. ဒီးလၢခံကတၢၢ် ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် လၢသုဟဲနုာ်လီၤဒီးဟ့ၣ်ဂံၢ်ဘါကီၢ်သူလ့ၤ direction ဒီးယကွၢ်လၢပှၤကွၢ်တၢ်ဝဲဒၣ် တ subscribe ဘၣ်ကီၢ်သူလ့ၤ direction နာ်က့ဒီဒူၣ်ဒံးလီၤ ပှၤဟဲကွၢ် တဘျံးတဘျၣ် တိၢ်လၢအကနူၤန့ၣ် အိၣ်ဒီဒူၣ်ဒံးလီၤ. အဃိန့ၣ်ဒီး သုက ဆီၣ်လီၤဘၣ် subscribe ယဲၢ်ဂီၢ် share ဘၣ်န့ၣ်မ့ၢ်တၢ်လၢပအဲၣ်ဒိးတဲ လၢဟါလီၤကတီၢ်ဒီးနၣ်ရံၣ်ဝဲနီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယၤဒီး MTT ပတၢ်ဆၢဂ့ၤသုလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုးဒိၣ်မး. တၢ်ဘျုး.